ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment ကဒီးလံနၤနီၤ. ဒီးလၢခဲအံၤန့ၣ် ဒီပုၢ်ဒီဝဲၢ် ပကဟဲဒိကနၣ်သကိးဒီးဝဲဒၣ်တၢ်တဲပူတၢ်လၢပျၢၤလၢအသီတဖျၢၣ်ကဒီးနၤနီၤ. တၢ်တဲပူတၢ်လၢပျၢၤလၢယကဟဲတဲအီၤဆၢကတီၢ်နၣ်ရံၣ်ခဲအံၤ အခိၣ်တီန့ၣ်မ့ၢ်ဝဲဒၣ် မုၢ်ဃါမုၣ်ဒီးစီၤချံၣ်ဘိအတၢ်တဲပူတၢ်လၢပျၢၤန့ၣ်လီၤ. မုၢ်ဃါမုၣ်ဒီးစီၤချံၣ်ဘိအတၢ်တဲပူတၢ်လၢပျၢၤတယုၢ်မ့ၢ်ကမၤကဒီးသးဒ်လဲၣ် ပကအိၣ်ခိးဒိကနၣ်သကိးပျးဝဲဒ်ဒ်သိးသိးနီၢ်တထံၣ်ဒီးနီၤ. ခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤလၢမုၢ်ဃါမုၣ်ဒီးစီၤချံၣ်ဘိအတၢ်တဲပူတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါလၢပျၢၤန့ၣ်နီၤ, ပကတဲပှၢ်ဖးဒိၣ်အိၣ်ဝဲဒၣ်တဘ့ၣ်နၤ, ဒီးပှၢ်ဖးဒိၣ်ဖးယီၤတဘ့ၣ်န့ၣ်ခီဒုန့ၣ်န့ၣ် အိၣ်ဝဲဒၣ်တယံၤတဘိဒီးဒူသဝီလၢအိၣ်သူၣ်လီၤသးလၢကစၢၢ်ခိၣ်ကလိကျါတဖျၢၣ်နၤနီၤ. ဒီးပှၢ်ဖးဒိၣ်တဘ့ၣ်န့ၣ်ခီဒုန့ၣ်န့ၣ်နီၤ ပကတဲလၢပှၢ်ဖးဒိၣ်ဖးယီၤတဘ့ၣ်န့ၣ်အပူၤန့ၣ်န့ၣ် အိၣ်ဝဲဒၣ်ဒီးမုၢ်ဃါမုၣ်လၢဒိၣ်တၢ်ဂ့ၤဒိၣ်တၢ်ဝါဒိၣ်တၢ်ဃံလၤတဂၤနၤ. ဒီးဒ်မုၢ်ဃါမုၣ်အိၣ်ဝဲဒၣ်လၢပှၢ်ဖးဒိၣ်ဖးယီၤတဘ့ၣ်န့ၣ်အပူၤအဃိသတးန့ၣ်န့ၣ်နီၤ အိၣ်စ့ၢ်ကီးဝဲဒၣ်ဒီးတကးမုၣ်ပှၢ်လၢပကတဲ အၢသီအိၣ်ဝဲဒၣ်တဒုစ့ၢ်ကီးနၤဧၢ. ဒီးတကးမုၣ်ပှၢ်မိၢ်ပှၢ်ဖးဒိၣ်တဒုန့ၣ်န့ၣ်နီၤ ထီဘိဒီးထီဘိန့ၣ် အဝဲန့ၣ်န့ၣ် ဃုမၤနၢၤဃုမၤနၢၤအီၣ်ဃီၣ်ဝဲဒၣ်လၢဒ်သိးလၢမုၢ်ဃါမုၣ်န့ၣ်ကဆူအီၤနီၤ. နာ်သက့ခီဒုန့ၣ်န့ၣ်နီၤ ပကတဲဒီးတကးမိၢ်ပှၢ်တဒုန့ၣ်န့ၣ် အဝဲမ့ၢ်ကူၣ်ထီၣ်တၢ်အၢတၢ်သီလၢမုၢ်ဃါမုၣ်အလိၤဘၣ်ဆၣ်သနာ်က့သ့ၣ်န့ၣ် အဝဲတမၤနၢၤမုၢ်ဃါမုၣ်နီတဘျီဘၣ်. ဒီးလၢပကတဲမုၢ်ဃါမုၣ်ဒီးတကးမုၣ်ပှၢ်မိၢ်ပှၢ်ခံဒုန့ၣ် အဘၢၣ်စၢၤန့ၣ်န့ၣ်နီၤ ပကတဲအိၣ်စ့ၢ်ကီးဝဲဒၣ်ဒီးဖုဖးဒိၣ်ဖုယံာ်သ့းအိၣ်လၢပှၢ်ဖးဒိၣ်ပူၤတဂၤစ့ၢ်ကီးနၤဧၢ. ဒီးပကတဲလၢ မုၢ်ဃါမုၣ်ဒီး ပကတဲဒီးတကးမိၢ်ပှၢ်ဖးဒိၣ်ဒီးဖုယံာ်သ့းအသုသ့ၣ် ပကတဲသၢကလုာ်န့ၣ်န့ၣ်နီၤ အိၣ်ဝဲဒၣ်လၢပှၢ်ဖးဒိၣ်ဖးယီၤတဘ့ၣ်န့ၣ်အပူၤအဃိသတးန့ၣ်ဒီး မ့မ့ၢ်လၢမုၢ်ဃါမုၣ်တဂၤန့ၣ်ခီဒုန့ၣ် အဝဲန့ၣ်န့ၣ် လိၣ်ဘၣ်စ့ၢ်ကီးတၢ်အဲၣ်နၤဧၢနီၤ. ထီဘိဒီးထီဘိန့ၣ်န့ၣ် မုၢ်ဃါမုၣ်န့ၣ်န့ၣ်နီၤ အဝဲန့ၣ်လိၣ်ဘၣ်စ့ၢ်ကီးအသးသမူတံၤသကိးလၢကဃုအဲၣ်ဘၣ်သးပိာ်ခွါတဂၤနၤ. ဒီးဖဲန့ၣ်ဘျီန့ၣ်ဒီး ပကတဲမုၢ်ဃါမုၣ်တဂၤန့ၣ်န့ၣ် အဝဲအိၣ်ဝဲဒၣ်လၢပှၢ်ဖးဒိၣ်ပူၤန့ၣ်န့ၣ် အဝဲန့ၣ်န့ၣ်နီၤ တနံၤဘၣ်တနံၤန့ၣ်န့ၣ် မ့ၢ်နၢ်ဟူဝဲဒၣ်လၢပှၤပိာ်တၢၢ်ပိာ်ခွါဟဲဃုခးအီၣ်တၢ်လၢပှၢ်ဖးဒိၣ်ပူၤန့ၣ် အဝဲလိၣ်လီၤသးလၢပိာ်မုၣ်ဖိဒိၣ်တၢ်ဂ့ၤဂ့ၤဝါဝါဘျီန့ၣ်ဒီး အဝဲဆ့ၣ်နီၤအိၣ်လၢသ့ၣ်ထူၣ်ခီၣ်ထံးပာ်မၤအသးဒ်သိးအဝဲဆ့ၣ်နီၤထူဖးသၣ်ကမီၤတၢ်နီၤ. ဒီးပကတဲဘၣ်တနံၤတခီန့ၣ်န့ၣ် စီၤချံၣ်ဘိန့ၣ် ပကတဲအိၣ်ဝဲဒၣ်လၢသဝီတဖျၢၣ်အပူၤနီၤ. ဒီးတၢ်လၢစီၤချံၣ်ဘိတဂၤန့ၣ်ခီဒီး ပကတဲ မ့ၢ်ဝဲဒၣ်ပိာ်ခွါဖိတဂၤလၢဒိၣ်တၢ်ပိာ်ခွါဘၣ်ဒုဘၣ်ဒ့ဒီးဖိသၣ်ခွါဖိနၤဧၢနီၤ. ဖိသၣ်ခွါလၢဒိၣ်တုာ်ခိၣ်ပှဲၤနၤ. ဒီးတၢ်လၢစီၤချံၣ်ဘိတဂၤန့ၣ်ခီဒုန့ၣ်န့ၣ်နီၤ အဝဲမ့ၢ်ဝဲဒၣ်ပိာ်ခွါတဂၤလၢဒ်မ့ၢ်ဝဲဒၣ်ပှၤဒူပူၤသဝီပူၤဖဲန့ၣ်အဃိသတးန့ၣ်ဒီး အဝဲဟီန့ၣ်ဝါသနာ်လၢ တၢ်ဟးဃုအီၣ်ဃးအီၣ်လၢပှၢ်ပူၤ ဟးဃုခးအီၣ်ဆၣ်ဖိကီၢ်ဖိ လူၤဃုခးအီၣ်တၤဟိတၤဃီ အမ့ၢ်တၢ်ဖိလံၤဖိဃၢ် ကလုာ်ကလုာ်လီၤ. ဒီးစီၤချံၣ်ဘိန့ၣ်န့ၣ် အဝဲလုၢ်အီၣ်ဝဲဒၣ်အသးသမူလၢ တၢ်လဲၤဃုခးအီၣ်ဒၣ်လၢပှၢ်ပူၤ မ့ၢ်န့ၢ်ဝဲဒၣ်တၤဟိဧါတၤဃီန့ၣ်ဒီး အဝဲဟဲက့ၤကၠီဝဲဒၣ်ဘျီန့ၣ်နီၤ ဟဲက့ၤဆါဝဲဒၣ်အညၣ်လၢဒူပူၤသဝီပူၤ, ဒီးတၢ်ဖံးတၢ်ညၣ်လၢလဲၤမၤန့ၢ်ဝဲဒၣ်လၢပှၢ်လၢ်ကျါသ့ၣ်တဖၣ်န့ၣ် ဟဲက့ၤကၠီဝဲဘျီဒုန့ၣ်ဒီး ပကတဲဆါဝဲဒၣ်န့ၢ်က့ဘျီန့ၣ် အဝဲပှ့ၤအီၣ်ဝဲဒၣ်ဘုသးအသိအံသၣ်ဆိကမိၣ်အဝဲမၤဝဲကန့ၣ်လီၤ. ဒီးဘၣ်တနံၤတခီန့ၣ်န့ၣ် စီၤချံၣ်ဘိန့ၣ်ဒီး အဝဲဆိကမိၣ်လီၤဝဲဒၣ်လၢအသးပူၤန့ၣ် အိၣ်ကဒုးတၢ်ကၢၣ်လိာ်သးဒိၣ်လဲၣ်, ကဘၣ်လဲၤထီၣ်ယီၢ်ဘၣ်လၢပှၢ်ဖးဒိၣ်ပူၤနီတထံၣ်ဧါသၢနၤဒၣ်, မ့ၢ်လဲၤထီၣ်လၢပှၢ်ဖးဒိၣ်ပူၤဒီးမ့ၢ်ကန့ၣ် ကြီတၢ်ဖိလံၤဖိဃၢ် တၢ်မံၤလၤထီမံၤအတၢ်ဟိတၢ်ဃီတဒုဒုလီၤ. ဒီးဖဲန့ၣ်ဘျီန့ၣ်ဒီး ပကတဲတၢ်လၢစီၤချံၣ်ဘိခီဒုန့ၣ်န့ၣ်နီၤ အဝဲန့ၣ်ဒီး ဒ်ဆိကမိၣ်ဝဲဒၣ်အသိးဘျီန့ၣ် အဝဲတမၤယံာ်မၤနီၢ်သးလၢၤဘၣ်နၤဧၢ တၢ်တနံၤန့ၣ်န့ၣ်, အဝဲယီၤလီၤဝဲဒၣ်ဒီးအချံၣ်တခိၣ်, ယီၤလီၤဝဲဒၣ်ဒီးအချံၣ်တခိၣ်ဘျီန့ၣ်ဒီး အဝဲလဲၤဝဲဒၣ်လၢပှၢ်ဖးဒိၣ်ပူၤနီၤ. ဒီးစီၤချံၣ်ဘိန့ၣ် အဝဲလဲၤဝဲဒၣ်လၢပှၢ်ဖးဒိၣ်အပူၤဘျီဒုန့ၣ်နီၤ ပကတဲမုၢ်ဃါမုၣ်နာ်က့သ့ၣ်န့ၣ် တၢ်တနံၤဒီးအဝဲအိၣ်ဝဲလၢပှၢ်ပူၤန့ၣ် နာ်က့သ့ၣ်န့ၣ် မၤသးဒ်သိး တၢ်နိဘၣ်တၢ်နၢဘၣ်အကၠိလၢ ပကတဲ ပှၤကညီဟဲလၢပှၢ်ဖးဒိၣ်ပူၤတဂၤနၤဧၢနီၤ. ဒီးဖဲန့ၣ်ဘျီန့ၣ်ဒီး မုၢ်ဃါမုၢ်န့ၣ် တုၤလၢအဝဲနၢဘၣ်ဝဲဒၣ်စီၤချံဘိကၠိဘျီန့ၣ်ဧါနီၤ, တၢ်တဝီန့ၣ်ဒီး မုၢ်ဃါမုၢ်န့ၣ် အဝဲပာ်လီၤသးအံၤ တၢ်တနံၤညါတၢ်နၢလၢဖိသၣ်ခွါဖိအကၠိလဲၣ်နၤ, တၢ်ဝဲဒုးယကဘၣ်လိၣ်လီၤယသးလၢ မုၣ်ကနီၤဖိလိၣ်ဒိၣ်တၢ်ဂ့ၤဂ့ၤဝါဝါတဂၤလၢပိာ်ခွါဖိတဂၤအမဲာ်ညါလီၤ အဝဲဒုး. ဒီးဖဲန့ၣ်ဘျီန့ၣ်ဒီး မုၢ်ဃါမုၢ်တဂၤန့ၣ် အဝဲအိၣ်ဝဲဒၣ်လၢသ့ၣ်ဖးဒိၣ်အခံဘျီန့ၣ်န့ၣ်နီၤ, အဝဲဟဲစံၣ်ယူၤလီၤဝဲဒၣ်လၢ ဟီၣ်ခိၣ်ဖျၢၣ်လိၤလၢသ့ၣ်ဖူခိၣ်လၢဘူးဒီးထံဖိကျိနံၤကပၤန့ၣ်. ဒီးဖဲန့ၣ်ဘျီဒုန့ၣ်ဒီး ပကတဲမုၢ်ဃါမုၢ်တဂၤန့ၣ် အဝဲဟဲစံၣ်နီၤလီၤလၢသ့ၣ်ဖးဒိၣ်တဖုန့ၣ်အဖီခိၣ်ဘျီန့ၣ်ဒီး ရၤလီၤဝဲဒၣ်ဒီးခိၣ်သၣ်ဃံဆူၣ်ဖးထီနၤ. ရၤလီၤဝဲဒၣ်ဒီးခိၣ်သၣ်ဃံဆူၣ်ဖးထီဘျီဒုန့ၣ်ဒီး ပကတဲအါလါလါနီၤ, ဖဲန့ၣ်မုၢ်ဃါမုၢ်တဂၤန့ၣ်ဒိၣ်တၢ်ဂ့ၤမးနၤ. ဒီးမ့မ့ၢ်လၢစီၤချံဘိတခီန့ၣ်ဒီး အဝဲယီၤလီၤဝဲဒၣ်ဒီးချံတခိၣ်န့ၣ် ဟဲဝဲဒၣ်လၢပှၢ်ပူၤန့ၣ် လဲၤဝဲဒၣ်ဒီးခီၣ်ကၠီလဲၣ်ကၠီလဲၣ်ကၠီလဲၣ်ဘျီဒီး တၢ်တနံၤညါဟဲလၢပှၢ်ပူၤဒီးမၤသး ယတူၢ်ဘၣ်တၢ်လီၤတိၢ်လီၤဆီတမံၤနၤ, ကိးနံၤကိးနံၤယဟးဒီး ယတတူၢ်ဘၣ်လၢတၢ်လီၤတိၢ်လီၤဆီကါအံၤနီတဘျီ, လၢတၢ်တဘျီညါတၢ်တနံၤညါဒီး မ့ၢ်မၤသးဒ်သိးယတူၢ်ဘၣ်လီၤဂာ်ဒ်သိးယသးန့ၣ်တမျိုးနၤ, မ့ၢ်ယကတိၤဒီးတၢ်မနုၤတမံၤလဲၣ်နီၤ. ဒီးစီၤချံဘိန့ၣ် အဝဲစဲးလဲၤလီၤ. ဒီးအဝဲလဲၤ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 ဘျီန့ၣ်န့ၣ် မၤသးဒ်သိးအဝဲနါဒ့ခံန့ၣ်နၢဘၣ်တၢ်ဒ်သိး တၢ်နၢတခါအံၤလီၤဂာ်လၢ နၢလၢမုၣ်ကနီၤအကၠိတၢ်နၢမူနၢဆှီတခါနၤ, မ့ၢ်အနၢလၢဖီအကၠိဃီဧါ. ဒီးဖဲန့ၣ်ဘျီဒီးစီၤချံဘိန့ၣ် အဝဲလဲၤလီၤ. အဝဲလဲၤလဲၤလဲၤဘျီန့ၣ်နီၤ, အဝဲကွၢ်ကၠိဝဲဒၣ်လၢအယံၤန့ၣ်, ထံဖိကျိဟဲလီၤဖဲန့ၣ်တဘိန့ၣ်နီၤ, ဖဲထံဖိကျိအခိၣ်ဒီန့ၣ်န့ၣ် အိၣ်ဒီးပှၤပိာ်မုၣ်တဂၤဆ့ၣ်နီၤလၢသ့ၣ်ဖူခိၣ်န့ၣ်. ဒီးဖဲန့ၣ်ဘျီန့ၣ်ဒီးစီၤချံဘိန့ၣ် ကွၢ်ကၠိဝဲဒၣ်လၢအယံၤ ဟ့ၣ် ဒီးတၢ်အံၤမ့ၢ်တဂၤပိာ်မုၣ်တဂၤလဲၣ်နၤ, ဆ့ၣ်နီၤအိၣ်ညီလၢထံကျိနံၤကပၤလၢသ့ၣ်ဖူခိၣ်န့ၣ်. ပှၤပိာ်မုၣ်ဒီးအိၣ်အိၣ်ဟးညီလၢပှၢ်လၢ်ကျါတဂၤ ဆ့ၣ်နီၤအိၣ်လၢသ့ၣ်ဖူခိၣ်ယၤဒုးမ့ၢ်ဝဲလဲၣ်, တၢ်အံၤဘၣ်ကြီတၢ်ဝံတၢ်နါမုၣ်ကဒီးဃီဧါ. ဒီးဖဲန့ၣ်ဘျီဒုန့ၣ်ဒီးစီၤချံဘိန့ၣ် အဝဲကွၢ်ကဒံကွၢ်ကဒါ အ့ တၢ်အံၤတကွၢ်ယံၤတဆိကမိၣ်ညီတၢ်လၢထီထီလၢၤဘၣ်လဲၣ်, လဲၤကွၢ်ညီမၤဘူးဘူးနီတထံၣ် မ့ၢ်ကဲပှၤကညီဒီးပှၤကညီ, မ့ၢ်ကဲတၢ်ဝံတၢ်နါလၢခးညီဒီးချံညီတထံၣ်ဧါနၤ. ဒီးဖဲန့ၣ်ဘျီဒီးစီၤချံဘိန့ၣ် အဝဲကၠီလီၤဒီးအချံဘျီန့ၣ် အဝဲလဲၤဂီၤဘူးထီၣ်ဘူးထီၣ်ဘူးထီၣ်လဲၤတုၤဝဲဒၣ်လၢ ထံကျိနံၤဘူးထီၣ်ဒီးမုၢ်ဃါမုၣ်အိၣ်ဖဲသ့ၣ်ဖူခိၣ်တၢ်လီၢ်ဘျီန့ၣ်န့ၣ်နီၤ, မုၢ်ဃါမုၣ်န့ၣ်သ့ၣ်ညါဝဲလံ လၢပှၤကညီခွါဝဲတၢ်ဟဲဆီကွၢ်ဟုၣ်အီၤန့ၣ်. ဒီးဖဲန့ၣ်ဘျီဒုန့ၣ်ဒီး စီၤချံဘိန့ၣ် အဝဲလဲၤတုၤဃီၤဖဲထံကျိနံၤကပၤလီၤဒီး ဘူးလီၤဒီးမုၢ်ဃါမုၣ်ဘျီန့ၣ် အဝဲကိးဝဲဒၣ်မုၢ်ဃါမုၣ်န့ၣ်, ဝဲဒ့မုၣ်, ဝဲဒ့မုၣ်, နမၤမလီၤနၤန့ၣ်, နဟဲအိၣ်ညီလၢပှၢ်ပူၤတဂၤလၢ်. ဒီးဖဲန့ၣ်ဘျီန့ၣ်ဒီး တုၤလၢစီၤချံဘိန့ၣ် အဝဲကိးဝဲဒၣ်မုၢ်ဃါမုၣ်ကန့ၣ်ဘျီဒီး မုၢ်ဃါမုၣ်န့ၣ် ဃးခိၣ်လၢလီၢ်ခံဘျီန့ၣ်ဒီး ကွၢ်လီၤထံၣ်ဝဲဒၣ်လၢစီၤချံဘိနၤနီၤ. ဒီးဖဲန့ၣ်ဘျီန့ၣ်ဒီး စီၤချံဘိန့ၣ် တုၤလၢမုၢ်ဃါမုၣ်န့ၣ် ဃးမဲာ်သၣ်လၢအိၣ်ပာ်လီၤကွၢ်ဝဲဒၣ်အံၤအံၤ, ဒီးတၢ်ပိာ်မုၣ်တဂၤမ့ၢ်အဒိၣ်တၢ်ဂ့ၤတဂၤလံ, မဲာ်တူၢ်ဆူၣ်အီၤဒီးသူခိၣ်သၣ်ဃံဆူၣ်အီၤဒီးတီၢ်ခိၣ်သၣ်ဃံဆူၣ်လီၤကစဲးမးဖးထီဒီး ဒီးဖဲန့ၣ်ဘျီဒီးမုၢ်ဃါမုၣ်ဟီန့ၣ်န့ၣ် တဲန့ၢ်ဝဲဒၣ်စီၤချံဘိန့ၣ်, မၤတၢ်နီတမံၤဘၣ်, ကၠီယၤဒုးယအိၣ်မုာ်ဖဲအံၤလီၤမၢ်. ဟ့ၣ်, ဒီးတၢ်ပိာ်မုၣ်တဂၤအံၤဒီး အိၣ်ညီဖဲအံၤဒီးအိၣ်မၤမနုၤလဲၣ်. ဒီးဖဲန့ၣ်ဘျီဒီးစီၤချံဘိန့ၣ် အဝဲလဲၤသုးဘူးလီၤအသးလၢမုၢ်ဃါမုၣ်ဘျီန့ၣ် အဝဲစံးဝဲဒၣ်မုၢ်ဃါမုၣ်န့ၣ်, ဒီးဒ့မုၣ်, နၤန့ၣ် နအိၣ်သဝီဖျိတဖျၢၣ်လီၤဒၣ်န့ၣ်, မ့ၢ်နကဲပှၤကညီလၢသဝီဂၤတဖျၢၣ်ဖျၢၣ်န့ၣ် ဟဲအိၣ်လၢပှၢ်ဖးဒိၣ်ပူၤခီဧါ, နကဲဝံတၢ်ဝံတၢ်နါခီဧါဒၣ်န့ၣ်. ဒီးမုၢ်ဃါမုၣ်အီၤန့ၣ် တဲန့ၢ်စီၤချံဘိန့ၣ်, ကၠီဧၢ, ယၤအံၤယတမ့ၢ်တၢ်ဝံတၢ်နါအမုၣ်ဘၣ်. ယတမ့ၢ်စ့ၢ်ကီးပှၤကညီလၢအိၣ်လၢဒူပူၤသဝီပူၤက့ဘၣ်. ယၤန့ၣ်ယမ့ၢ်မုၢ်ဃါမုၣ်လီၤ. ဟ့ၣ်, ဖဲန့ၣ်ဘျီန့ၣ်ဒီးစီၤချံဘိန့ၣ် တုၤလၢပကတဲမုၢ်ဃါမုၣ်တဲဘၣ်လၢယၤန့ၣ် ယမ့ၢ်မုၢ်ဃါမုၣ်ဘျီန့ၣ် အါလါလါ, မုၢ်ဃါမုၣ်ဧၢ, မ့ၢ်နဒိၣ်တၢ်ဂ့ၤပသ့တၢ်ဒုးဒီး ကၠီကတဲဘၣ်နၤအ့အ့, ကၠီတထံၣ်ဘူးဘၣ်ပှၤပိာ်မုၣ်လၢဒိၣ်တၢ်ဂ့ၤ ဒိၣ်တၢ်ဝါ ဒိၣ်တၢ်ဃံလၤဒ်သိးနၤနီတဂၤဘၣ်. ဒီးဖဲန့ၣ်ဘျီဒီးမုၢ်ဃါမုၣ်အီၤန့ၣ် တဲန့ၢ်စီၤချံဘိန့ၣ်, ကၠီ ဒီးနဟဲလၢပှၢ်ပူၤ နဟဲမၤတၢ်မနုၤလဲၣ်ဒၣ်, နဟဲကၠီညီဒီးချံဒီးမနုၤမတၤ နကဟဲဃုခးအီၣ်ဆၣ်ဖိကီၢ်ဖိတၢ်မံၤလၤတမံၤမံၤခီဧါသၢဒၣ်. စီၤချံဘိအီၤဒီးတဲန့ၢ်မုၢ်ဃါမုၣ်န့ၣ် အၢယၤဒ့မုၣ်, ကၠီဆိကမိၣ်သး ကၠီကဟဲဃုခးအီၣ်ဘၣ်တၢ်လၢပှၢ်ပူၤတထံၣ်အ့ဒၣ်, ကၠီအိၣ်တၢ်ကၢၣ်တၢ်ကျူလိာ်သးဒီးကၠီဟဲ, ကၠီဟဲဒီးကၠီထံၣ်လၢနၤဒီး ကၠီဆိကမိၣ်သးမ့ၢ်မတၤတဂၤပိာ်မုၣ်ဟးအိၣ်ဒီးလၢပှၢ်ကျါတဂၤကါအံၤလဲၣ်, အဃိန့ၣ်ဒီးကၠီဟဲကွၢ်စူၣ်ပၠးဝဲနီတထံၣ်နၤ. ဒီးဖဲန့ၣ်ဘျီဒီးမုၢ်ဃါမုၣ်အီၤန့ၣ် တဲန့ၢ်စီၤချံဘိန့ၣ်, အၢ ကၠီ, ဟဲဆ့ၣ်နီၤအိၣ်လၢဒ့မုၣ်ကပၤအံၤ ဟဲအူပြိကလံၤဒီးကၠီလ့အံၤသ့ ဟဲအူပြိကလံၤဒီးဒ့မုၣ်လ့သၢ လၢဒ့မုၣ်ဘၣ်သးတဲဒၣ်နနၤက့ဒီး, ဒီးဖဲန့ၣ်ဘျီဒုန့ၣ်န့ၣ် စီၤချံဘိန့ၣ် အဝဲသုးဘူးဃီသးလၢမုၢ်ဃးမုၢ်ကပၤလီၤန့ၣ် လဲၤဆ့ၣ်နီၤဝဲဒၣ်လၢသ့ၣ်ဖူခိၣ်ဒီးမုၢ်ဃးမုၢ်ဒ့ဒ့သီသီန့ၣ်, ပှၤစးထီၣ်ဖဲန့ၣ်ဘျီန့ၣ် ပကတဲမုၢ်ဃးမုၢ်ဒီးစီၤချံဘိန့ၣ် ဆ့ၣ်နီၤတဲသကိးတၢ်ဃဲဃဲဃဲန့ၣ်, ဒီးသုသ့ၣ်ဆ့ၣ်နီၤတဲသကိးတၢ်ခံဂၤဆၢကတီၢ်န့ၣ်န့ၣ် ပကတဲဒီးတကးမိၢ်ပှၢ်ဖးဒိၣ်လၢအမိၢ်တဒုန့ၣ်န့ၣ် ထံၣ်ချုးဝဲဒၣ်မုၢ်ဃးမုၢ်ဒီး စီၤချံန့ၣ် တၢ်ဆ့ၣ်နီၤတဲသကိးတၢ်ဒ့ဒ့သီသီန့ၣ်နီၤ. ပှၢ်ဖဲန့ၣ်ဘျီဒုန့ၣ်န့ၣ် ဒီးတကးမိၢ်ပှၢ်ဖးဒိၣ်တဒုန့ၣ် တုၤလၢထံၣ်လီၤဝဲဒၣ်မုၢ်ဃးမုၢ်ဆ့ၣ်နီၤတဲသကိးတၢ်ဒီးပှၤပိာ်ခွါဖိဒ်န့ၣ်ဘျီန့ၣ် ဒီးတကးမိၢ်ပှၢ်တဒုန့ၣ် ပှံလီၤတၢ်လဲၤကူၣ်နၤ. ဖဲန့ၣ်ဘျီဒီး ဒီးတကးမိၢ်ပှၢ်တဒုန့ၣ် ပှံလီၤတၢ်နာ်က့သ့ၣ်န့ၣ် မၤဝဲတဘၣ်ဘၣ်နီၤနီၤ, တၢ်အံၤကလဲၤနုာ်မးဟးဂီၤက့ၤ ပှၤတဲဒၣ်ခံဂၤဒီးလဲၤနုာ်ဝဲတဘူးက့ဘၣ်. ဘၣ်ယိၣ်ဝဲဒၣ်လၢအမ့ၢ်လဲၤနုာ်ဘၣ်ဖုးဒီး ပှၤကညီတဂၤန့ၣ် ကခးဘၣ်ဖုးအီၤဒီးချံ ဒီးဖဲန့ၣ်ဘျီန့ၣ် မုၢ်ဃးမုၢ်န့ၣ် အဝဲအိၣ်ဝဲဒၣ်လၢတဃာ်လါအဲၣ်, ပကတဲဒီးတကးမိၢ်ပှၢ်ဖးဒိၣ်တဒုန့ၣ် အိၣ်ဝဲဒၣ်လၢတဃာ်လါအဲၣ်ဒီးကွၢ်ဝဲဒၣ် မုၢ်ဃးမုၢ်ဒီး စီၤချံဘိအတၢ်ဆ့ၣ်နီၤတဲသကိးတၢ်န့ၣ်နီၤ. ဒီးဖဲန့ၣ်ဘျီန့ၣ်ဒီး ဒီးတကးမိၢ်ပှၢ်ဖးဒိၣ်န့ၣ် ကွၢ်ကွၢ်ကွၢ်လီၤန့ၣ် သးန့ၣ်ပှံလီၤတၢ်တရူးလီၤနၤ. ဒီးဖဲန့ၣ်ဘျီန့ၣ်ဒီး ပကတဲစီၤချံဘိန့ၣ် အဝဲဆ့ၣ်နီၤတဲအါဒီးမုၢ်ဃးမုၢ်တုၤလၢ တၢ်ဆၢကတီၢ်လဲၤဖးယံာ်လီၤဒီး စီၤချံဘိန့ၣ် အဝဲတဲဘၣ်န့ၢ်ဝဲဒၣ်မုၢ်ဃးမုၢ်န့ၣ်, အါ မုၢ်ဃးမုၢ်ဧၢ, ဘၣ်ဒီးဒုးကၠီကဘၣ်က့ၤလီၤနၤ. ကၠီဟဲတၢ်တခါဒီးကၠီဆ့ၣ်နီၤတဲဒၣ်နၤ တၢ်ဆၢကတီၢ်ဖျိးတဘူးကီးလံ မုၢ်ဘၣ်တဘ့ၣ်ဒီးကၠီတနီၣ်ပျီၢ်သး တနံၤညါကၠီဟဲဃုခးအီၣ်တၢ်ဒုးန့ၢ်တၢ်နီတမံၤဘၣ်. ကၠီဟဲတိၢ်ဒီးနၤတဂၤထံၣ်ကၠီတအူပြိအူပြိကလံၤဒီးကၠီ တၢ်အံၤမုၢ်ဘၣ်န့ၢ်ကၠီတဘ့ၣ်အဃိန့ၣ်ဒီး ဘၣ်ဒီးဒုးကၠီကဘၣ်က့ၤဆိလီၤ. ဒီးဖဲန့ၣ်ဘျီဒုန့ၣ်ဒီးမုၢ်ဃးမုၢ်ခီန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်စီၤချံဘိန့ၣ်, ကၠီ, နကက့ၤလၢ ဒီးနမ့ၢ်က့ၤဒုး ယကသ့ၣ်နီၣ်ဘၣ်နၤဝဲသ့, နဟဲဆ့ၣ်နီၤတဲဒၣ်ဒီးယၤလၢပှၢ်ဖးဒိၣ်လၢတၢ်လီၢ်ဖဲအံၤန့ၣ် ယတူၢ်ဘၣ်မုာ်သပှၢ်ကတၢၢ်လီၤ. ယတူၢ်ဘၣ်လၢယၤတဂၤ ယအိၣ်လၢပှၢ်ပူၤ ယသမူယသကိးတအိၣ်ဘၣ်, ယလိၣ်ဘၣ်လၢယသမူသကိးကအိၣ်က့ၤ မ့ၢ်သ့မ့ၢ်ဘၣ်န့ၣ်ဒီး ယလိၣ်ဘၣ်လၢပှၤပိာ်ခွါကဟဲတဲသကိးတၢ်ဒီးယၤက့ၤမး. ဒီးဖဲန့ၣ်ဘျီန့ၣ်ဒီး စီၤချံဘိခီန့ၣ်ဒီး အဝဲတဲဘၣ်န့ၢ်ဝဲဒၣ်မုၢ်ဃးမုၢ်န့ၣ်, အၢ ဒ့မုၣ်, လၢခံဒီးကၠီမ့ၢ်ချုးဒီးကၠီကဟဲဒံးယၤနီၤ. အါ မုၢ်ဃးမုၢ်အီၤန့ၣ် အဝဲတဲန့ၢ်စီၤချံဘိန့ၣ်, အါ ကၠီဧၢ, လၢခံဒုးနကဘၣ်ဟဲဝဲယၤ, နတဟဲဘၣ်ဒုးသ့ဝဲလဲၣ်. ခဲမုၢ်ဆ့ၣ်မ့ၢ်ဂ့ၤ ခဲတဆ့ၣ်မ့ၢ်ဂ့ၤ နမ့ၢ်ချုးန့ၣ် ဟဲဟးလၢယအိၣ်ဒံး, ယကအိၣ်ခိးနၤဖဲထံကျိနံၤလီၤကၠီ. ယၤဒုးယတလဲၤလၢတၢ်လီၢ်အဂုၤအဂၤနီတတီၤဘၣ်. ယကအိၣ်ခိးနၤဖဲလီၤ နမ့ၢ်ချုးန့ၣ်န့ၣ် လၢခံန့ၣ်ဟဲဟးယအိၣ်ဒံးနီၤ. စီၤချံဘိဒီးအဝဲတဲန့ၢ်မုၢ်ဃးမုၢ်န့ၣ်, အၢ ဒ့မုၣ်, လၢခံန့ၣ် ကၠီကဟဲဟးလၢနအိၣ်ဒံးနီၤ, အိၣ်ခိးကွၢ်ဒီး တသီခံသီဒီး ကၠီကဟဲဟးလၢနအိၣ်လၢအသီတဘျီဒီး. ဒီးဖဲန့ၣ်ဘျီဒုန့ၣ်န့ၣ် စီၤချံဘိန့ၣ်ဒီး အဝဲကၠီၤလီၤဝဲဒၣ်ဒီးအချံခိၣ်ဘျီန့ၣ် တဲန့ၢ်မုၢ်ဃးမုၢ်န့ၣ် ကဲဒ့မုၣ်, ကၠီကက့ၤဆိလီၤနီၤ, မုၢ်ဘၣ်လံခဲဒုး ကၠီတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်. ဒီးဖဲန့ၣ်ဘျီဒုန့ၣ်ဒီး စီၤချံဘိန့ၣ် အဝဲယီၤလီၤဝဲဒၣ်ဒီးအချံခိၣ်န့ၣ်န့ၣ် အဝဲက့ၤက့ၤဝဲဒၣ်လၢသဝီပူၤ. မ့မ့ၢ်လၢမုၢ်ဃးမုၢ်ဟီန့ၣ် တုၤလၢစီၤချံဘိက့ၤတလၢလီၢ်ခံဘျီန့ၣ် အါ အဝဲတူၢ်ဘၣ်ဝဲဒၣ်လၢသူၣ်ခုသးခုနၤ တဲသကိးဘၣ်တၢ်ဒီးစီၤချံဘိဘျီန့ၣ်. ဒီးဖဲန့ၣ်ဘျီဒုဒီး မုၢ်ဃးမုၢ်န့ၣ် အဝဲပာ်လီၤအသးလၢ စီၤချံဘိမ့ၢ်ဟဲတဲသကိးတၢ်ဒီးလၢအသီတဘျီဒီး ကစးအဲၣ်စီၤချံဘိလီၤနၤဧၢ တၢ်တဝီညါန့ၣ်. ဒီးဖဲန့ၣ်ဘျီဒီးမုၢ်ဃးမုၢ်န့ၣ် တုၤလၢစီၤချံဘိက့ၤတလၢဝံၤလီၢ်ခံဘျီန့ၣ်ယါ အါလၢ တၢ်တဝီညါန့ၣ်ဒုး ဒီးတကးမုၢ်ပှၢ်လၢ ပကတဲတစဲးဝဲဒၣ် မုၢ်ဃးမုၢ်တဂၤဘၣ်န့ၣ်န့ၣ် ပှၢ်ဝဲဟဲထီၣ်လံနၤနီၤ. ဒီးတကးမုၢ်ပှၢ်တဒုန့ၣ် အဝဲဟဲထီၣ်ဘျီန့ၣ် အဝဲတဲဘၣ်န့ၢ်ဝဲဒၣ်မုၢ်ဃးမုၢ်န့ၣ်, မုၢ်ဃးမုၢ်, နၤယကွၢ်နၤဃဲးဃဲးလီၤ. ယသးတဂ့ၤနၤဘၣ်နၤအံၤ, နမၤလီၤဒီးပိာ်တၢၢ်ပိာ်ခွါ နလီၤကီသးပိာ်ခွါလီၤန့ၣ် နဟးလိၣ်လီၤနသးလၢမုၢ်ဃးမုၢ်ဒိၣ်တၢ်ဂ့ၤဂ့ၤဝါဝါ နဟးကွဲန့ၢ်လွဲန့ၢ်ဝၤပိာ်ခွါ, မ့မ့ၢ်လၢယၤခီဒုန့ၣ် နတဆိကမိၣ်တၢ်လၢယဂီၢ်ဘၣ်နီၤ. နၤအံၤနဘၣ်သးမၤလၢယမဲာ်ညါတစဲးတစဲး. ဒီးဖဲန့ၣ်ဘျီဒီးမုၢ်ဃးမုၢ်ဟီန့ၣ်ဒီး တဲန့ၢ်ဒီးတကးမုၢ်ပှၢ်တဒုန့ၣ်, ဒီးနဲဒၣ်နကဲလၢဒီးတကးမုၢ်ပှၢ်, မတၤဒုအဲၣ်နၤကကဲလဲၣ်. ဝဲဒၣ်ပကဲလၢမုၢ်ဃးမုၢ်ဒီးကွၢ်လၢပကမၤယၤ, ပတၢ်ခွဲးတၢ်ယာ်အိၣ်လၢပထိၣ်လိၣ်လိာ်သးလၢပှၤပိာ်မုၣ်လၤအၢသ့လၢပှၤပိာ်မုၣ်ဒိၣ်တၢ်ဂ့ၤသ့ဒီး ကွၢ်လၢပကမၤပမၤသ့ခဲလၢာ်လီၤ. ဒီးဖဲန့ၣ်ဘျီဒီး ဒီးတကးမုၢ်ပှၢ်တဒုန့ၣ် အဝဲကးတီဝဲဒၣ်မုၢ်ဃးမုၢ်လီၤန့ၣ် မုၢ်ဃးမုၢ်ယူၤလီၤမုၢ်လၢသ့ၣ်ခံဒံး, ဒီးတကးမုၢ်ပှၢ်တဒုန့ၣ် မၤက့ၤတၢ်တဘၣ်နီတမံၤလၢၤ. ဒီးဖဲန့ၣ်ဘျီန့ၣ် တုၤလၢမုၢ်ဃးမုၢ်ယူၤလီၤက့ၤလၢသ့ၣ်ခံဘျီဒီး မုၢ်ဃးမုၢ်န့ၣ် ကွၢ်လီၤလၢဟီၣ်ခိၣ်ဖျၢၣ်လိၤန့ၣ် တဲဘၣ်န့ၢ်ဒီးတကးမုၢ်ပှၢ်တဒုန့ၣ်, ဝဲ ဒီးတကးမုၢ်ပှၢ်, နၤန့ၣ် နဘၣ်သးမၤနၢၤယၤဖးယံာ်လံ နမၤယၤတနၢၤနီတဘျီဘၣ်. ယမ့ၢ်မၤနၤဟီန့ၣ် နဘၣ်တူၢ်နး, အံၤနဘၣ်သးမၤဒၢယၤတမ့ၢ်ဧါ. နမၤဒၢယၤကသ့ဝဲလဲၣ်, ယဲဒၣ်ယအိၣ်ဒီးယတၢ်စိတၢ်ကမီၤ ယယူၤလီၤလၢသ့ၣ်ခံန့ၣ် နယူၤလၢသ့ၣ်ခံဒီး သ့အဲၣ်ဒိးတကးမုၣ်ပှၢ်, က့ၤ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  က့ၤက့ၤလၢနလီၢ်မံလီၢ်ကျဲန့ၣ်, ဒီးတုၤလၢမုၢ်ဃါမုၣ်န့ၣ် အဝဲတဲန့ၢ်ဒီးတကးမုၣ်ပှၢ်တဒုန့ၣ်ဝံၤလီၤဒီး မုၢ်ဃါမုၣ်န့ၣ်လီၤမး ပှၢ်မ့မ့ၢ်လၢ ဒီးတကးမုၣ်ပှၢ်တဒုန့ၣ်ဒုး ပှံၢ်ထီၣ်ဒၣ်သပှၢ်ကးတအၢလီၤနၤနီၤ, အဝဲပှံၢ်လီၤဒၣ်လၢ ကွၢ်ဝဲဒၣ်မုၢ်ဃါမုၣ်တဂၤဖးဆါမဲာ်အတၢ်မၤဒီးပိာ်ခွါလၢသီတဂၤဘျီန့ၣ်, ဒီးဖဲန့ၣ်ဘျီဒီး ဒီးတကးမုၣ်ပှၢ်တဒုန့ၣ် ပှံၢ်လီၤဒၣ်နာ်က့ၤသ့ၣ်မၤတဘၣ်လၢၤဘၣ်, မၤတဘၣ်လီၤဒီး အဝဲက့ၤက့ၤလၢပှၢ်ကျါလၢတၢ်လီၢ်တၢ်ကျဲန့ၣ် ဒီးပကတဲမ့မ့ၢ်လၢစီၤချံၣ်ဘိန့ၣ်နီၤ တၢ်တဟါန့ၣ်ဒုး အဝဲက့ၤတုၤဝဲဒၣ်လၢဒူပူၤသဝီပူၤလီၤဒီး ပှၤဆိကမိၣ်သးလၢတၢ်တနံၤညါ စီၤချံၣ်ဘိလဲၤထီၣ်လၢပှၢ်ကျါဒုး ကဟဲက့ၤကၠီၤမ့ၢ်တၤဟိအတၤဃီဧါ မ့ၢ်လံၣ်အထီမံၤတခါခါသၢနီၤ, ဒီးတုၤလၢစီၤချံၣ်ဘိန့ၣ် အဝဲက့ၤတုၤလၢဟံၣ်ဘျီန့ၣ်ဒီး ပှၤဟဲလၢအဟံၣ်န့ၣ်ဒီဒူၣ်နၤ ပှၤဟဲခိးလီၤအခိၣ် ဒီးစီၤချံၣ်ဘိန့ၣ် အဝဲက့ၤတုၤလၢဟံၣ်လီၤဒီး ကွၢ်ဝဲဒၣ်လၢဟံၣ်န့ၣ် ပှၤဟဲလၢဟံၣ်န့ၣ်အိၣ်ယဲၢ်ဂၤဃုဂၤလီၤန့ၣ်, ဒီးပှၤဟဲခိးလီၤအခိၣ်ဘျီန့ၣ်ဒီး အဝဲစံးဝဲညီဒီး ဖဲလီၤနသုဒၣ်အံၤ, နသုဟဲညီလၢယဟံၣ် နသုဟဲအိၣ်ခိးညီမတဂၤလီၤ. ဒီးပှၤကညီတကျါန့ၣ်ဟီဒီး တဲဘၣ်န့ၢ်ဝဲဒၣ်စီၤချံၣ်ဘိန့ၣ်, ဒီးပသ့ၣ်ညါ စီၤချံၣ်ဘိ, ပနၢ်ဟူပှၤတဲနပရၢနပစၢၢ်မိၢ်အဂီၢ်ဒီး နယီၤလီၤဒီးချံၣ်န့ၣ် မ့ၢ်နလဲၤထီၣ်ဃုခးအီၣ်ဒၣ်လၢပှၢ်ပူၤ ပဆိကမိၣ်သးလၢနလဲၤဃုခးအီၣ်ဒၣ်လၢပှၢ်ပူၤမ့ၢ်န့ၢ်ဒီး ပကဟဲဟံးအီၣ်ဝဲတၢ်ဖံးတၢ်ညၣ်လၢနအိၣ်က့ၤ, ဒီးနတၢ်အံၤ နဟဲက့ၤညီ နဟဲက့ၤလီၤညီဒီး ချံၣ်တခိၣ် နတဟဲက့ၤကၠီၤတၢ်နီတမံၤမုၢ်နတၢ်အံၤတၢ်တနံၤညါအံၤ ဒီးစီၤချံၣ်ဘိဒီးတဲန့ၢ်ပှၤညီတကျါန့ၣ်, ပှၤတၢ်တနံၤညါဒုးလဲၤဃုခးအီၣ်တတိၤတၢ်နီတမံၤဘၣ်နၤ, ကဲလီၤလၢၤဘၣ်မၤဒီးလၢခံတဘျီနီၤ, မ့ၢ်န့ၢ်ဘၣ်ဒီးယကတဲကျၢၤဘၣ်နသုသၢ, ဒီးမ့ၢ်န့ၢ်န့ၣ် ယကပရၢနသု, မ့ၢ်တၢ်တနံၤညါလဲၤဃုခးအီၣ်ဒၣ်လၢပှၢ်ဖးဒိၣ်ပူၤဒုးတန့ၢ်တၢ်နီတမံၤဘၣ်, အိၣ်လဲၤယိယိဒီးဟဲက့ၤယိယိလီၤ. ဖဲန့ၣ်ဘျီဒီးပှၤတကျါန့ၣ်တဲအိၣ်အိၣ်, နတၢ်အံၤဒုးကွၢ်စးလၢကၠီဒီးစီၤချံၣ်ဘိနတၢ်မၤတခိၣ်အံၤ, နတၢ်အံၤဆိကမိၣ်သးကဟဲဃုအီၣ်ဝဲတၢ်မံၤလၤညၣ်လၢနအိၣ်တမံၤမံၤဒီးအလါ, ဒီးဖဲန့ၣ်ဘျီဒီးပှၤတကျါန့ၣ် တဲဒၣ်ဒီးစီၤချံၣ်ဘိဘျီက့ၤလီၤမၢ်လၢကၠီ ဒီးဖဲန့ၣ်ဘျီန့ၣ်န့ၣ် ပကတဲစီၤချံၣ်ဘိန့ၣ်န့ၣ် အဝဲဟဲက့ၤတုၤလၢဟံၣ်ဘျီန့ၣ်ဒီး တၢ်တဟါန့ၣ်န့ၣ် အဝဲဖီလီၢ်မ့ၤဖီထံဘျီန့ၣ် အဝဲဆိကမိၣ်လီၤဝဲဒၣ်လၢအသးပူၤ, ပှၤပှၤပှၤ, မ့ၢ်မုၢ်ဃါမုၣ်တဂၤဒုးဒိၣ်တၢ်ဖးဂ့ၤနၤ, မ့ၢ်ယကဘၣ်မၤဒ်လဲၣ် မုၢ်ဃါမုၣ်တဂၤအံၤ, မုၢ်ဃါမုၣ်တဂၤအံၤဒီး ဒိၣ်တၢ်ဂ့ၤဒိၣ်တၢ်လီၤအဲၣ်လီၤကွံလၢယမဲာ်ချံပူၤ, ယမ့ၢ်တထံၣ်ဘၣ်အီၤလၢၤဘၣ်ဒီး ယမၤတကဲဘၣ်ဝဲဒုး, ခဲမုၢ်ဆ့ၣ်တနံၤဒီးဘၣ်ဒီး ယကဘၣ်လဲၤဒီးလၢအအိၣ်ဒီးလီၤနၤ. ဒီးဖဲန့ၣ်ဘျီဒီးစီၤချံၣ်ဘိန့ၣ် နာ်က့သ့ၣ်န့ၣ် တုၤလၢအဝဲထံၣ်ဘၣ်ဝဲဒၣ်မုၢ်ဃါမုၣ်လၢအမဲာ်သၣ်ချံတဘျီဝံၤလီၢ်ခံဘျီန့ၣ် အဝဲတူၢ်ဘၣ်ဝဲဒၣ်လၢအသးပူၤန့ၣ် အဲၣ်ဘၣ်ဝဲဒၣ်မုၢ်ဃါမုၣ်သပှၢ်ကတၢၢ်လံ တၢ်တဝီညါ. ဒီးဖဲန့ၣ်ဘျီဒီးစီၤချံၣ်ဘိန့ၣ် အဝဲဟဲက့ၤတုၤလၢဟံၣ်ဘျီဒီး ဆိကမိၣ်ထွဲဝဲဒၣ်ဒီးမုၢ်ဃါမုၣ်တဂၤန့ၣ် အမဲာ်သၣ်ဖိလၢလီၤအဲၣ်လီၤကွံလၢအဂီၢ်န့ၣ် ဒီးစီၤချံၣ်ဘိန့ၣ် အဝဲတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်နၤ တၢ်တဝီညါန့ၣ် အဝဲပာ်လီၤသးလၢ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ ခဲမုၢ်ဆ့ၣ်တနံၤဒုးမ့ၢ်ချုးမ့ၢ်ဒၣ်န့ၣ် ကလဲၤထီၣ်ဒီးလၢပှၢ်ဖးဒိၣ်ဖးယီၤပူၤတထံၣ်ဒီးလီၤနၤဧၢ. ဒီးဖဲန့ၣ်ဘျီဒီးစီၤချံၣ်ဘိန့ၣ် အဝဲဖီမ့ၤဖီထံအီၣ်မ့ၤအီထံဝံၤလီၤဒီး အိၣ်ဝဲဒၣ်တုၤလၢမုၢ်ဟါမုၢ်ဆ့ၣ်ထီၣ်တနံၤဘျီန့ၣ် စီၤချံၣ်ဘိန့ၣ် အဝဲဘၣ်သးထံၣ်သးမုၢ်ဃါမုၣ်ဒီးလီၤနၤနီၤ. ဒီးတုၤလၢစီၤချံၣ်ဘိန့ၣ် အဝဲဘၣ်သးထံၣ်ကဒီးသးမုၢ်ဃါမုၣ်ဘျီန့ၣ် တၢ်တဝီန့ၣ် အဝဲယီၤလီၤဒီးချံၣ်တခိၣ်ဒီးလံနၤဧၢ. ဒီးစီၤချံၣ်ဘိန့ၣ် အဝဲယီၤလီၤဝဲဒၣ်ဒီးချံၣ်တခိၣ်ဒီးဘျီန့ၣ် တၢ်တဝီန့ၣ် အဝဲလဲၤဝဲဒၣ်ဒီးလၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် အဝဲလဲၤဝဲဒၣ်လၢပှၢ်ဖးဒိၣ်တဘ့ၣ်န့ၣ်အပူၤဘျီဒုန့ၣ် တၢ်တနံၤန့ၣ် အဝဲကလဲၤဃုဒီးဝဲဒၣ်မုၢ်ဃါမုၣ်နၤ. ဒီးအဝဲလဲၤဝဲဒၣ်လၢပှၢ်ဖးဒိၣ်တဘ့ၣ်န့ၣ်အပူၤလီၤဒီး အဝဲလဲၤပိာ်ဝဲဒၣ်ကျဲလီၢ်လီၢ်န့ၣ် အဝဲလဲၤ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 ဘျီဒုန့ၣ်ဒီး လဲၤတုၤဝဲဒၣ်လၢထံကျိအလီၢ်လၢအဝဲတိလီၤဝဲဒၣ်သးဒီးမုၢ်ဃါမုၣ်တၢ်လီၢ်တတီၤန့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢစီၤချံၣ်ဘိန့ၣ် အဝဲလဲၤတုၤဝဲဒၣ်လၢထံကျိတၢ်လီၢ်တတီၤလၢအထံၣ်လိာ်သးဒီး မုၢ်ဃါမုၣ်အလီၢ်ဘျီန့ၣ်ဒီး ကွၢ်ဝဲဒၣ်လၢသ့ၣ်ဖူခိၣ်န့ၣ် ဝ့ၢ် ဒီးမုၢ်ဃါမုၣ်တဂၤတဲလၢမၢယဟဲဟးလၢအအိၣ်ဒီး ယဟဲတၢ်တနံၤညါ ယတထံၣ်မုၢ်ဃါမုၣ်လဲၣ်နၤနီၤ. ဒီးဖဲန့ၣ်ဘျီဒီးစီၤချံၣ်ဘိန့ၣ် အဝဲဆ့ၣ်နီၤအိၣ်ဝဲဒၣ်ဖဲသ့ၣ်ဖူခိၣ်န့ၣ်, အဝဲဆ့ၣ်နီၤအိၣ်ဝဲဒၣ်ဖဲသ့ၣ်ဖူခိၣ်န့ၣ် ကၠီၤဝဲဒၣ်ဒီးချံၣ်တခိၣ်နၤနီၤ. အဝဲကၠီၤဝဲဒၣ်ဒီးချံၣ်တခိၣ်လီၤန့ၣ် ဆ့ၣ်နီၤအိၣ်အိၣ်အိၣ်တကၠိၢ်ဖိလီၤန့ၣ်န့ၣ်နီၤ, မုၢ်ဃါမုၣ်န့ၣ်န့ၣ် အိၣ်လၢသ့ၣ်ဖးဒိၣ်ခံန့ၣ် ကွၢ်လီၤဝဲဒၣ် တၢ်ပိာ်ခွါတဂၤဟဲဒီးလံမၢ်နၤ. ဒီးဖဲန့ၣ်ဘျီဒီးမုၢ်ဃါမုၣ်န့ၣ် အိၣ်လၢသ့ၣ်ခံန့ၣ်န့ၣ် အဝဲဟဲယူၤလီၤလၢသ့ၣ်ဖူခိၣ်န့ၣ်, ဒီးတုၤလၢမုၢ်ဃါမုၣ်န့ၣ် အဝဲဟဲယူၤလီၤလၢသ့ၣ်ဖူခိၣ်လီၤန့ၣ်ဒီး အလါနီၤ, စီၤချံၣ်ဘိန့ၣ် ကွၢ်ဃီၤဝဲဒၣ်အံၤ, မုၢ်ဃါမုၣ်ဧၢ, ယဆိကမိၣ်သးလၢနတဟဲလၢယအိၣ်လၢၤဘၣ်ဟီဒီး, နတဲယၤဟီဒုဒီး ဘၣ်ဟဲလၢနအိၣ်ဖဲထံကျိနံၤသ့ၣ်ဖူခိၣ်အံၤဒီး ယဟဲတုၤဘျီ ယတထံၣ်နၤဘၣ်မုၢ်ကၢန့ၣ် ဆိကမိၣ်သးလၢမ့ၢ်နလဲၤတုၤက့ၤတုၤလဲၣ်. ဒီးဖဲန့ၣ်ဘျီန့ၣ် မုၢ်ဃါမုၢ်န့ၣ် ဝဲတဲဘၣ်န့ၢ်ဝဲဒၣ်စီၤချံဘိန့ၣ်, ကၠီဧၢ, တၢ်လီၢ်ဖဲဒု နဟဲမ့ၢ်တုၤန့ၣ် နထံၣ်ယၤလီၤ, နတထံၣ်ယၤဘၣ်သ့ဝဲလဲၣ်နၤကၠီ. တၢ်တနံၤညါယသးခုဒိၣ်မး လၢယထံၣ်လီၤဘၣ်သးဒီးနၤလၢအသီတဘျီ, သနာ်က့ခီဒုန့ၣ်န့ၣ် ယဘၣ်သးကးသးနမံၤ, နမ့ၢ်ပှၤကိးနမံၤညါလဲၣ်ကၠီ. ဒီးဖဲန့ၣ်ဘျီဒီးစီၤချံဘိန့ၣ် ဝဲတဲဘၣ်န့ၢ်ဝဲဒၣ်မုၢ်ဃါမုၢ်န့ၣ်, မုၢ်ဃါမုၢ်ဧၢ, ပှၤကိးယမံၤလၢစီၤချံဘိလီၤ, ယအိၣ်လၢယသဝီန့ၣ်. ဒီးဖဲန့ၣ်ဘျီဒုန့ၣ်ဒီး ပကတဲ မုၢ်ဃါမုၢ်ဒီးစီၤချံဘိန့ၣ် ဆ့ၣ်နီၤတဲသကိးတၢ်နီၤနီၤ, အသုသ့ၣ်ဆ့ၣ်နီၤတဲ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 သကိးတၢ်တဖျၢၣ်လီၤန့ၣ် ပကတဲမုၢ်ဃါမုၢ်ဒီးစီၤချံဘိန့ၣ် လၢတၢ်ပိၢ်တၢ်တဲအဖီခိၣ်န့ၣ်ဒီး အသုသ့ၣ်ခံဂၤန့ၣ် ဃ့လိာ်သးတၢ်အဲၣ်ဘျီန့ၣ်ဒီး အသုသ့ၣ်ကဲထီၣ်ဝဲဒၣ်ဒီးတၢ်အဲၣ်တီဖဲ တၢ်လီၢ်ဖဲလၢနၣ်ရံၣ်ဆၢကတီၢ်ဖဲန့ၣ်နီၤ. ဒီးဖဲန့ၣ်ဒီး ပကတဲတုၤလၢစီၤချံဘိဒီးနီၢ်မုၢ်ဃါမုၢ်ဟ့ၣ်လီၤသးတၢ်အၢၣ်လီၤလၢတၢ်အဲၣ်အတၢ်အၢၣ်လီၤဘျီန့ၣ်နီၤ, ဖဲန့ၣ်န့ၣ်ဒီးတကးမုၢ်ပှၢ်တဒုန့ၣ်န့ၣ် အဝဲနၢ်ဟူချုးနၤဧၢ, အိၣ်လၢတဃာ်လၢန့ၣ် ကွၢ်ကၠူၣ်ဝဲဒၣ်ဃဲးဃဲးလီၤ. မုၢ်ဃါမုၢ်န့ၣ် တၢ်ဆ့ၣ်နီၤတဲဒၣ်ဒီးစီၤချံဘိန့ၣ်, ဒီးဖဲန့ၣ်တုၤလၢဒီးတကးမုၢ်ပှၢ်ဖးဒိၣ်တဒုန့ၣ်န့ၣ် နၢ်ဟူလီၤဝဲဒၣ်စီၤချံဘိဒီးမုၢ်ဃါမုၢ် တဲသကိးလိာ်သးဘၣ်ဃးလၢတၢ်အဲၣ်အတၢ်ကတိၤတၢ်အၢၣ်လီၤဘျီန့ၣ်ဧါ, ဒီးတကးမုၢ်ပှၢ်တဒုန့ၣ်ဒုး အဝဲပှံလီၤတၢ်ရုၢ်ရုၢ်လီၤနၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ်စီၤချံဘိန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်မုၢ်ဃါမုၢ်န့ၣ်, မုၢ်ဃါမုၢ်ဧၢ, ယၤဒုးယမ့ၢ်ဘၣ်ဟဲလၢနအိၣ်လၢပှၢ်ပူၤမးမးန့ၣ်, ယဟဲနအိၣ်တသ့ဒိၣ်ဒိၣ်ဘၣ်, ယတူၢ်ဘၣ်လၢယဘၣ်ဟဲတၢ်ဒ့ၣ်စၢၤယံၤယံၤ, အဃိသတးန့ၣ်ဒီး မ့ၢ်သ့မ့ၢ်ဘၣ်န့ၣ်န့ၣ် တၢ်တနံၤညါနက့ၤပိာ်က့ၤယခံလၢဒူပူၤသဝီပူၤကသ့ဧါ. က့ၤပိာ်ယခံလၢဒူပူၤသဝီပူၤဝံၤလီၤန့ၣ် ပကအိၣ်ဃုာ်အီၣ်ဃုာ်ဒီး ပကဒုးတ့ဒုးဖျီက့ၤပသးလီၤဒီး ပကသူၣ်ထီၣ်တၢ်အဲၣ်အဟံၣ်ဃီဒ်ဒ်သိးသိး. ပှၢ်တုၤလၢစီၤချံဘိန့ၣ် အဝဲတဲဘၣ်မုၢ်ဃါမုၢ်လၢတၢ်ကတိၤယါန့ၣ်ဘျီန့ၣ်ဧါ, မုၢ်ဃါမုၢ်န့ၣ်သူၣ်ခုသးခုနၤနီၤ. ဒီးမုၢ်ဃါမုၢ်န့ၣ်တုၤလၢနၢ်ဟူလီၤကဒီးဝဲဒၣ်စီၤချံဘိအတၢ်ကတိၤလၢအဖီခိၣ်ကန့ၣ်ဘျီန့ၣ် ဝဲတဲဘၣ်န့ၢ်ဝဲဒၣ်စီၤချံဘိန့ၣ်, ကၠီဧၢ, တၢ်ဘျုးဒိၣ်မးလီၤ လၢနတဲယၤတၢ်ကတိၤယါအံၤ, နာ်သက့ခီဒုန့ၣ်န့ၣ် ယဲန့ၣ်ယကဲမုၢ်ဃါမုၢ် နဲဒၣ်န့ၣ်နကဲပှၤခူပှၤကညီ, နၤဒီးယၤပမ့ၢ်အိၣ်ဃုာ်အီၣ်ဃုာ်န့ၣ် မ့ၢ်ကကဲထီၣ်ဘၣ်ဖုးတၢ်ကီတၢ်ခဲလၢပဂီၢ်က့ၤဧါ. ယမ့ၢ်လဲၤပိာ်နခံလၢဒူပူၤသဝီပူၤခဲမုၢ်ကၢၤန့ၣ်ဒီး ပှၤဒူဖိသဝီဖိကသံကွၢ်ဘၣ်ဖုးနၤလၢ မ့ၢ်နလဲၤန့ၢ်ပှၤပိာ်မုၣ်တဂၤဖဲလဲၣ်. ဒီးလၢနဒူနသဝီပှၤသူၣ်က့သးပှၢ်တနီၤနီၤန့ၣ် သ့ၣ်ညါထွဲဝဲဒၣ်လၢ ယတမ့ၢ်ပှၤကညီဘၣ်, ယမ့ၢ်မုၢ်ဃါမုၢ်လီၤ. ဒီးပှၤသးပှၢ်တနီၤနီၤန့ၣ်န့ၣ် နၢ်ဟူဘၣ်ဝဲစ့ၢ်ကီးလၢ တၢ်လီၢ်ဖဲန့ၣ်အိၣ်စ့ၢ်ကီးဒီး ဒီးတကးမုၢ်ပှၢ်တဒုအဃိသတးန့ၣ်ဒီး မ့ၢ်နပှၤဒူဖိသဝီဖိသူၣ်က့သးပှၢ်သ့ၣ်တဖၣ်န့ၣ် ကဆိကမိၣ်ဘၣ်ဖုးလၢ နအဲၣ်ဒံးယၤန့ၣ် နအဲၣ်ဒီးဒီးတကးမုၢ်ဝဲသ့ၣ်ကဆိကမိၣ်ကန့ၣ်. စီၤချံဘိန့ၣ်ဒီး အဝဲတဲဘၣ်န့ၢ်ဝဲဒၣ်မုၢ်ဃါမုၢ်န့ၣ်, ဒ့မုၢ်မုၢ်ဃါမုၢ် အတဘၣ်တၢ်နီတမံၤဘၣ်, တၢ်ဂ့ၢ်တၢ်ကျိၤတကျါန့ၣ် အတဘၣ်နီတမံၤဘၣ်. နက့ၤပိာ်ကၠီခံန့ၣ် နအိၣ်ဒီးကၠီန့ၣ် တၢ်ကီတၢ်ခဲတအိၣ်နီတမံၤဘၣ်, နက့ၤအိၣ်ဒီးကၠီန့ၣ်မုာ်လီၤ. ဒီးဖဲန့ၣ်ဘျီဒုန့ၣ်ဒီး စီၤချံဘိန့ၣ် တုၤလၢအဝဲတဲဘၣ်မုၢ်ဃါမုၢ်ကန့ၣ်ဘျီန့ၣ် မုၢ်ဃါမုၢ်ခီန့ၣ်ဒီး အဝဲတဲန့ၢ်စီၤချံဘိန့ၣ်, အၢယၤ, မ့မ့ၢ်ကန့ၣ်ဒီး နမ့ၢ်တဲလၢဘၣ်က့ၤအိၣ်ဒီးနၤဒုးတ့ဒုးဖျီသးဒီးနၤဒီး ယကက့ၤပိာ်နခံဒၣ်ဝဲ. ဒီးဖဲန့ၣ်ဘျီန့ၣ် စီၤချံဘိန့ၣ် အဝဲကိးလီၤဝဲဒၣ်ဒီးမုၢ်ဃါမုၢ်တဂၤဘျီန့ၣ် က့ၤကိးဝဲဒၣ်လၢအဒူပူၤသဝီပူၤ. ပှၢ်မ့မ့ၢ်လၢဒီးတကးမုၢ်ပှၢ်တဒုန့ၣ်န့ၣ် တုၤလၢထံၣ်လီၤဝဲဒၣ်လၢမုၢ်ဃါမုၢ်ပိာ်လီၤဝဲဒၣ်စီၤချံဘိအခံဘျီန့ၣ် အဝဲပှံၢ်လီၤတၢ်လီၤန့ၣ် အဝဲဆိကမိၣ်ဝဲဒၣ်လၢအသးပူၤ, မၤဒၣ်ဝဲ မုၢ်ဃါမုၢ်ဝဲ ယကကူၣ်အၢကူၣ်သီတၢ်လၢအသုခံဂၤအဖီခိၣ် တုၤလၢအသုခံဂၤကဘၣ်လီၤဖးဒၣ်ဝဲတထံၣ်, ကဲလၢမုၢ်ဃါမုၢ်လဲၤအဲၣ်ဒီးပှၤကညီဒုသ့ဝဲလဲၣ်နီၤ. ဒီးဖဲန့ၣ်န့ၣ် ဒီးတကးမုၢ်ပှၢ်ဖးဒိၣ်တဒုန့ၣ် ဆၢတဲာ်လီၤသးလၢမုၢ်ကအိၣ်ဝဲဒၣ်တနံၤန့ၣ်န့ၣ် ကမၤဝဲဒၣ်တုၤလၢစီၤချံဘိဒီးမုၢ်ဃါမုၢ်န့ၣ် ကဘၣ်လီၤဖးနၤ. ဒီးဖဲန့ၣ်ဘျီဒီး ဒီးတကးမုၢ်ပှၢ်တဒုန့ၣ်ဒုး ဒွးဝဲဒၣ်စီၤချံဘိဒုး ကဘၣ်ဟဲလၢပှၢ်ဖးဒိၣ်ပူၤနီတဘျီ, မ့ၢ်ကဟဲဆံးယံာ်ဆံးမီၢ်လဲၣ်ဒုးတသ့ၣ်ညါဘၣ်နၤ. နာ်သက့ခီဒုန့ၣ် မုၢ်ဃါမုၢ်ဒုးအိၣ်ဒီးအတၢ်တိာ်ပာ်တၢ်မုၢ်လၢ်နၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲမုၢ်ဃါမုၢ်န့ၣ်န့ၣ်နီၤ ပိာ်လီၤဝဲဒၣ်စီၤချံဘိခံဘျီဒုန့ၣ်ဒီး တၢ်တဝီညါန့ၣ် စီၤချံဘိန့ၣ် က့ၤကိးဝဲဒၣ်မုၢ်ဃါမုၢ်လၢဒူပူၤသဝီပူၤန့ၣ် ဒီးတုၤလၢစီၤချံဘိန့ၣ် အဝဲက့ၤကိးဝဲဒၣ်မုၢ်ဃါမုၢ် တုၤလၢဒူပူၤသဝီပူၤဘျီဒုန့ၣ်ဒီး တၢ်တဝီညါန့ၣ်န့ၣ်နီၤ စီၤချံဘိန့ၣ် က့ၤကိးဝဲဒၣ်မုၢ်ဃါမုၢ်တုၤလၢဒူပူၤသဝီပူၤလီၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ်န့ၣ် တဲဘၣ်န့ၢ်ဝဲဒၣ်စီၤချံဘိန့ၣ်, ဝ့ၢ်, စီၤချံဘိ, နဟဲက့ၤကိးဒီးမတၤတဂၤပိာ်မုၣ်တဂၤလဲၣ် နတၢ်န့ၣ်. ဒီးဖဲန့ၣ်ဘျီဒုန့ၣ်ဒီး စီၤချံဘိခီန့ၣ် အဝဲတဲဘၣ်န့ၢ်ဝဲဒၣ်ပှၤကညီဖဲဒူပူၤသဝီပူၤသ့ၣ်တဖၣ်န့ၣ်န့ၣ်, ဒီးယဟဲက့ၤကိးမတၤတဂၤပိာ်မုၣ်တဂၤလဲၣ်ဒီး နသုကွၢ်သၢ, နသုကွၢ်ပၠးဝဲမး, မတၤတဂၤပိာ်မုၣ်တဂၤလဲၣ်န့ၣ် နသုကွၢ်ပၠးဝဲနီတထံၣ်သၢ. ဒီးဖဲန့ၣ်ဘျီဒီးပှၤဒူဖိသဝီဖိကျါန့ၣ် တဲဘၣ်န့ၢ်ဝဲဒၣ်စီၤချံဘိန့ၣ်, ဒီးနတတဲပၠးဘၣ်မတၤတဂၤပိာ်မုၣ်ဖဲလဲၣ်ဖဲလဲၣ်ဒီး ပကသ့ၣ်ညါကလဲၣ်. နမၤဒီးနတၢ်ပိာ်မုၣ်တဂၤဒီး ပတထံၣ်ဘၣ်နီၢ်ခဲနီၢ်ခီဒီး ပကသ့ၣ်ညါကလီၤန့ၣ်. ဒီးဖဲန့ၣ်ဘျီဒီးစီၤချံဘိန့ၣ် ဖဲန့ၣ်ဘျီန့ၣ် အဝဲတဲဘၣ်န့ၢ်ဝဲဒၣ်ပှၤဒူဖိသဝီဖိတဖၣ်န့ၣ်, တၢ်တဂၤန့ၣ် ကဲဝဲဒၣ်ယတၢ်အဲၣ်တီမုၣ်လီၤ. ကဲပိာ်မုၣ်တဂၤလၢ ယကဒုးတ့ဒုးဖျီယသးဒီးအီၤ ယကအဲၣ်အီၤကွံအီၤ ယကအိၣ်ဃုာ်ဒီးအီၤလီၤ. အဃိသတးန့ၣ်န့ၣ် တယံာ်တမီၢ်ဘၣ်န့ၣ် ယကဒုးတ့ဒုးဖျီယသးဝံၤဘျီန့ၣ် နသုကဘၣ်ဟဲလၢယတၢ်တ့တၢ်ဖျီနၤဧၢ. ပှၢ်ဖဲန့ၣ်ဘျီန့ၣ် ဒူဖိသဝီဖိတုၤလၢနၢ်ဟူလီၤဝဲဒၣ်စီၤချံဘိတၢ်ကတိၤယါန့ၣ်ဘျီန့ၣ် ဝဲစီၤချံဘိ, ဒီးနတၢ်အံၤနကဖျီညီသးဒီး တၢ်ပိာ်မုၣ်တဂၤအံၤ, ပၢ်ဒီးနတဲမးမ့ၢ်ဝဲယၤ, နတၢ်ပိာ်မုၣ်တဂၤ ပကွၢ်ဃဲဃဲလီၤဒိၣ်တၢ်ဖးဂ့ၤ ဒိၣ်တၢ်လီၤအဲၣ်လီၤကွံသပှၢ်ကတၢၢ်လီၤဒၣ်အံၤ. အဃိန့ၣ်ဒီးမ့ၢ်နကဖျီညီသးဆံးလဲၣ်, ဝဲဒၣ်ဒုးဘၣ်သးအီၣ်သးထီၣ်ညၣ်တၢ်မံၤလၢညၣ်လံနၤ. စီၤချံဘိန့ၣ် တဲဘၣ်န့ၢ်ဝဲဒၣ်ပှၤဒူဖိသဝီဖိကျါန့ၣ်, အလါနၤ, တၢ်ဆၢကတီၢ်ဒုးပကမၤယံာ်ယံာ်ဝဲပလဲၣ်, တုၤလၢပဟဲက့ၤကိးပိာ်မုၣ်တုၤလၢပဟံၣ်ဘျီဒုး ပကမၤလၢအချ့ဆိလီၤသၢ, ပတမၤယံာ်ယံာ်ဘၣ်ဝဲဒၣ်ဒုး. ဒီးဖဲန့ၣ်ဘျီဒုန့ၣ်ဒီး စီၤချံဘိန့ၣ်တုၤလၢ အဝဲတဲဘၣ်ပှၤဒူဖိသဝီဖိယါန့ၣ်ဝံၤဘျီန့ၣ် အဝဲတဲန့ၢ်ဝဲဒၣ် ပှၤကျါန့ၣ်ကဲ, မ့မ့ၢ်ကန့ၣ်ခီဒုန့ၣ်န့ၣ် ခဲကနံၣ်ဒုး အိၣ်လၢဟံၣ်လၢဃီလံဒီး ခဲမုၢ်ဆ့ၣ်တနံၤန့ၣ် ပှၤလၢချုးသ့ၣ်တဖၣ်န့ၣ် ဟဲမၤစၢၤယၤတၢ်သၢ, လၢယဟံၣ်ခီၣ်ထံးယဘုၣ်ပာ်ဂၤထီၣ်အိၣ်တဒုခံဒုန့ၣ် ပကဒိလီၤဒံး, ပကဒိလီၤဝံၤဘျီန့ၣ် ကဒီးတနံၤခဲတဆ့ၣ်န့ၣ်ဒုး ယကဒုးတ့ဒုးဖျီယသးလီၤ ယကကိးပှၤသူၣ်က့သးပှၢ်လၢခဲကံန့ၣ်ယစု. ဒီးဖဲန့ၣ်ဘျီန့ၣ် တုၤလၢစီၤချံဘိန့ၣ် တဲဘၣ်ပှၤကညီသ့ၣ်တဖၣ်န့ၣ်ဘျီဒီး မၢပှၤဟးလူၤတဲနၢ်ဟူလိာ်သးတဆီတဆီလၢ ဒူပူၤသဝီပူၤဘၣ်ထွဲဘၣ်ဃးလၢ ခဲတဆ့ၣ်တနံၤန့ၣ်န့ၣ် စီၤချံဘိကဒုးတ့ဒုးဖျီသးအဃိသတးန့ၣ်ဒီး ခဲမုၢ်ဆ့ၣ်န့ၣ် ပှၤလၢအမ့ၢ်ချုးမ့ၢ်ဒၣ်သ့ၣ်တဖၣ်န့ၣ်န့ၣ် ကဘၣ်ဟဲဒိလီၤဝဲဒၣ်တၢ်ကဘၣ်ဟဲဖီတၢ်လၢ စီၤချံဘိအဟံၣ်နၤ. ဒီးတုၤလၢပှၤဟးတဲနၢ်ဟူလီၤဘၣ်သးဂၤဆီဂၤဆီဖဲန့ၣ်ဘျီန့ၣ်ဒီး အုၣ်နၤ, ပှၤလၢအကျါသ့ၣ်တဖၣ်န့ၣ်တဲလီၤသး, မ့ၢ်စီၤချံဘိတဂၤအံၤဒီး ဟဲက့ၤကိးန့ၢ်ဒီးမတၤတဂၤပိာ်မုၣ်တဂၤန့ၣ်လဲၣ်, ပစးအခီဒီးအတတဲပၠးဝဲယ့ၢ်ဘၣ်, မ့ၢ်ပိာ်မုၣ်တဂၤလဲၤထၢန့ၢ်ဝဲဖဲလဲၣ် ဟဲက့ၤကၠီၤဝဲဖဲလဲၣ်ဒီး ပစးဒီးတတဲပၠးဝဲဘၣ်. ဒီးဖဲန့ၣ်ဘျီဒီး မ့မ့ၢ်လၢပှၤသူၣ်က့သးပှၢ်လၢသးနံၣ်အိၣ်လၢ 80 90 ကျါန့ၣ်ခီန့ၣ်န့ၣ် တယာ်ဝဲဒၣ်အုၣ်, မ့ၢ်စီၤချံဘိတဂၤဟဲက့ၤကိးဘၣ်ဖုးဒီးတကးတၢ်ဝံတၢ်နါမုၣ်ခွါ ပှၤတဂၤအံၤဒီးတထံၣ်လၢဟးလၢပှၤဒူပှၤသဝီဟးစးအဲၣ်ပိာ်မုၣ်ဟးလၢပှၤပိာ်မုၣ်အိၣ်ယ့ၢ်ဘၣ်, အိၣ်ဟးဟးဟးလၢပှၢ်ပူၤဒီး ဟဲက့ၤကိးညီလၢပှၤပိာ်မုၣ်ယါဒုး ဘၣ်သ့ၣ်သ့ၣ်လဲၤတဘၣ်ကဘၣ်ကြီဒီးတကးမုၣ်တၢ်ဝံတၢ်နါမုၣ်မုၣ်ဃါမုၣ်တကၢၢ်ဘၣ်ဒၣ်န့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် စီၤချံဘိန့ၣ် ပှၤတဲဂ့ၢ်ယါန့ၣ်ဟီဒုန့ၣ် ကစၢ်ဒုးတသ့ၣ်ညါလီၤသးဘၣ်နၤဧၢနီၤ. ဒီးဖဲန့ၣ်ဘျီဒီး ပကတဲတုၤလၢမုၢ်ဆ့ၣ်ထီၣ်တနံၤဘျီဒုန့ၣ်န့ၣ် ပှၤဒူဖိသဝီဖိသမူသကိးလၢသ့ၣ်ညါလီၤသးစီၤချံဘိတဖၣ်န့ၣ် ဟဲလၢစီၤချံဘိဟံၣ်လံနၤနီၤ, ဟဲဒိလီၤထီၣ်ဖီလီၤတ့ထီၣ်တၢ်. ဒီးတုၤလၢပှၤဟဲဖီတၢ်ဘျီန့ၣ်န့ၣ်နီၤ ပှၤလၢဟဲဖီတၢ်သ့ၣ်တဖၣ်န့ၣ်တဲလီၤသး, အုၣ်နၤ, တၢ်လၢစီၤချံဘိတဂၤအံၤ မ့ၢ်အလဲၤန့ၢ်မတၤတဂၤပိာ်မုၣ်တဂၤအံၤဒီးဖဲလဲၣ်နၤ, ပိာ်မုၣ်တဂၤအံၤစးခီဒီးအတတဲပၠးဝဲယ့ၢ်ဘၣ်. နာ်သက့ခီဒုးဘၣ်ခိးကွၢ်ပၠးလၢအမ့ၢ်ဖျီသးခဲမုၢ်ဆ့ၣ်တနံၤန့ၣ် ပှၤသးပှၢ်မ့ၢ်ဟဲဒုး ဘၣ်မၢပၠးဘၣ်ပှၤသးပှၢ်စးအီၤတထံၣ်နၤ. ဒီးဖဲန့ၣ်ဒီးပကတဲပှၤကညီလၢဟဲမၤစၢၤတၢ်တဖၣ်န့ၣ်ဒီးတဲလီၤသးကသံသွံကဖးဖးလၢ ဘၣ်ထွဲဘၣ်ဃးဝဲဒၣ်လၢ ပကတဲစီၤချံဘိဟဲက့ၤကိးဝဲဒၣ်မုၣ်ဃါမုၣ်အဂ့ၢ်အကျိၤန့ၣ်နီၤ. ဒီးတုၤလၢမုၢ်ဆ့ၣ်ထီၣ်တနံၤတၢ်တ့တၢ်ဖျီဘျီဒုန့ၣ်န့ၣ် စီၤချံဘိန့ၣ် ဒုးတ့ဒုးဖျီက့ၤသးဒီး မုၣ်ဃါမုၣ်လံနၤဧၢနီၤ. ဒုးတ့ဒုးဖျီသးကံၢ်စုအီၣ်သံအီၣ်မံက့ၤဝဲဒၣ်လၢတၢ်ဖံးတၢ်ညၣ်လၢထီၣ်လၢဆီကါန့ၣ်သၢ. ဒီးဖဲန့ၣ်ဘျီဒီးပကတဲပှၤသူၣ်က့သးပှၢ်ဖိဒံဖိသၣ်မုၢ်ဂၢ်ဖါတံၢ်ဟဲဝဲဒၣ်ဒီဒူၣ်ဒီဂီၢ်နၤ. မ့မ့ၢ်လၢစီၤချံဘိအမိၢ်အပၢ်ဒီပုၢ်ဒီဝဲၢ်တဖၣ်န့ၣ်နာ်က့ဒီး ပကတဲဘူးတံၢ်ဆွေမျိုးတဖၣ်န့ၣ်နာ်က့သ့ၣ်ဟဲက့ၤလီၤနီၤ. ဒီးဖဲန့ၣ်ဘျီဒုန့ၣ် မ့မ့ၢ်လၢစီၤချံဘိအမိၢ်အပၢ်ဃီန့ၣ်ဒီးတုၤလၢ ဟဲဃီၤတုၤဝဲဒၣ်လၢအဖိခွါစီၤချံဘိဟံၣ်ဘျီဒုန့ၣ်န့ၣ်နီၤ စံးဝဲဒၣ်အဖိခွါန့ၣ်, ဒီးဖိခွါနလဲၤဖျီသးဒီး တၢ်ပိာ်မုၣ်တဂၤနလဲၤန့ၢ်က့ၤယံၤဖဲလဲၣ်နီၤ. စီၤချံဘိန့ၣ်တဲဘၣ်န့ၢ်အမိၢ်အပၢ်န့ၣ်, အၢ မိၢ်ပၢ်, တၢ်ဝဲန့ၣ်တၢ်ဆိၣ်ဂ့ၤလီၤ သုတလိၣ်စးဘၣ် ခဲမုၢ်ကၢၤန့ၣ်သုသ့ၣ်ညါဘၣ်လီၤ. နာ်သက့ခီဒုန့ၣ်န့ၣ်နီၤ ပကတဲဖဲလၢတၢ်ဖျီအဆၢကတီၢ်ဝံၤအလီၢ်ခံတကၠိၢ်ဖိန့ၣ်န့ၣ် ပှၤသူၣ်က့သးပှၢ်သ့ၣ်တဖၣ်န့ၣ် တဲလီၤသးဒၣ်ကသွံကသွံ တဲဘၣ်န့ၢ်ဝဲဒၣ်စီၤချံၣ်ဘိမိၢ်ပၢ်န့ၣ်, ဒိဘွါဧၢ, နဖိခွါအမါန့ၣ် ပကွၢ်တလီၤဂာ်ပှၤခူပှၤကညီပှၤထူလံၤလၢပထံၣ်လံၤဘၣ်. အလီၤဂာ်လၢ မ့ၢ်ဘၣ်ကြီဒီးတကးမုၣ်မုၢ်ဃးမုၣ်ဧါ တသ့ၣ်ညါဘၣ်. နဖိခွါတဂၤအံၤ ဟဲက့ၤကိးပှၤပိာ်မုၣ်တဂၤ ပကွၢ်ဒီးအလီၤတိၢ်လီၤဆီလီၤ. ဒီးဖဲန့ၣ်ဘျီဒုန့ၣ်ဒီး စီၤချံၣ်ဘိမိၢ်ပၢ်အီၤဒီး တဲဘၣ်န့ၢ်ဝဲဒၣ်ပှၤသူၣ်က့သးပှၢ်ဖဲသဝီပူၤတဖၣ်န့ၣ်, ဒီးပသ့ၣ်ညါက့ဝဲလဲၣ် ဒိဖုပှၢ်, တၢ်ပဖိခွါတဂၤအံၤဒီး ပတသ့ၣ်ညါသ့ၣ်ခီက့ဘၣ် စးထီၣ်လၢအဝဲဒိၣ်တုာ်ခိၣ်ပှဲၤန့ၣ်ဒီး တအိၣ်ဒီးပှၤလၢၤ. အဝဲဟးတ့အိၣ်ဟံၣ်တဂၤလီၤဆီဘျီဒီး အိၣ်ကလဲာ်မၤကလဲာ်ဒီးအီၣ်ကလဲာ် ပတဟဲဟးလၢအိၣ်တုၤကြီကြီက့ဘၣ်. နာ်သက့ခီန့ၣ်ဒီး လၢတဘျီညါအံၤဒီး အဝဲပရၢပစၢၤပှၤလၢကဒုးတ့ဒုးဖျီအသးအဃိန့ၣ်ဒီး ပဟဲတုၤလၢအအိၣ်. ဒီးဖဲန့ၣ်ဘျီန့ၣ် ပှၤသးပှၢ်လၢအသးနံၣ်အိၣ် 80 90 ကျါန့ၣ်ကီးန့ၣ် တဲဘၣ်န့ၢ်ဝဲဒၣ်စီၤချံၣ်ဘိမိၢ်ပၢ်န့ၣ်, အါ ဒိဘွါ, မ့ၢ်နဖိခွါအမါတဂၤဒုး ပကဘၣ်ခိးကွၢ်ပၠးဘၣ်တၢ်အိၣ်သးနီတကၠိၢ်ဖိဒီး ပကခိးကွၢ်ပၠးဘၣ်တၢ်အိၣ်သးနီတတီၤဖိဒီး မ့ၢ်ကမၤသးဒ်လဲၣ်, မ့မ့ၢ်ပှၤကညီလၢအဂ့ၤအဝါဒုး ကဘၣ်အိၣ်ဝဲဒၣ်ဂ့ၤဂ့ၤဝါဝါလီၤ. နာ်သက့ခီန့ၣ် တၢ်မ့ၢ်ကဲထီၣ်သးတမံၤမံၤဒုး ပဘၣ်ပလီၢ်သူၣ်ပလီၢ်သးလီၤ. ဒီးဖဲန့ၣ်ဘျီန့ၣ် စီၤချံၣ်ဘိမိၢ်ပၢ်အီၤဒီး တဲဘၣ်န့ၢ်ဝဲဒၣ်ပှၤသူၣ်က့သးပှၢ်ကျါန့ၣ်, တၢ်ဝဲန့ၣ်ခီဒုးဒီး ပကဘၣ်ခိးကွၢ်လၢခါဆူမဲာ်ညါတကတီၢ်, နာ်က့ဟီဒီး ခဲန့ၣ်ဟီဒုးဒီး ယဖိခွါဒုး ဝဲဒုးတ့ဒုးဖျီသးအီၣ်သံအီၣ်မံလံဒီးမၤတဘၣ်လၢၤဘၣ်. ဒီးဖဲန့ၣ်ဘျီန့ၣ် ပကတဲတုၤလၢစီၤချံၣ်ဘိန့ၣ် အဝဲဒုးတ့ဒုးဖျီသးဒီးမုၢ်ဃၢ်မုၢ်ဝံၤလီၤန့ၣ်န့ၣ်နီၤ, တဖျၢၣ်ညါန့ၣ် ဝံၤလီၢ်ခံဘျီဒီး ပကတဲစီၤချံၣ်ဘိအမိၢ်ပၢ်သမူသကိးသ့ၣ်တဖၣ်န့ၣ် က့ၤက့ၤနီၤ. ဒီးဖဲန့ၣ်တုၤလၢပှၤက့ၤဝံၤဘျီန့ၣ် စီၤချံၣ်ဘိန့ၣ် အိၣ်တီၢ်က့ၤဝဲဒၣ်လၢဟံၣ်ဒီးအမါမုၢ်ဃၢ်မုၢ်န့ၣ်နီၤ. ဒီးဖဲန့ၣ်ဘျီဒီး ပကတဲစီၤချံၣ်ဘိန့ၣ် အဝဲတဲဘၣ်န့ၢ်ဝဲဒၣ်အမါမုၢ်ဃၢ်မုၢ်န့ၣ်, ယမါမုၢ်ဃၢ်မုၢ်ဧၢ, ခဲဒုးယၤဒုးယသူၣ်ခုယသးခုဒိၣ်မးလီၤ. ပဒုးတ့ဒုးဖျီပသးဝံၤလံ, အဃိသတးန့ၣ်န့ၣ် စးထီၣ်တနံၤဒီးဆူညါဒုး ပကဘၣ်အိၣ်ဃုာ်အီၣ်ဃုာ် ပကဘၣ်သူၣ်ထီၣ်ပတၢ်အိၣ်မူပဟံၣ်ဖိဃီဖိလၢအဂ့ၤကတၢၢ်လီၤ. ယၤဒုးယသူၣ်ခုယသးခုလၢ ယဒုးတ့ဒုးဖျီဘၣ်ယသးဒီးနၤလံ. ဒီးမ့မ့ၢ်လၢမုၢ်ဃၢ်မုၢ်ဃီဒီး အဝဲတဲဘၣ်န့ၢ်ဝဲဒၣ်စီၤချံၣ်ဘိန့ၣ်, ကၠီဧၢ, ယၤနာ်က့ယသူၣ်ခုယသးခုလၢယဒုးတ့ဒုးဖျီဘၣ်ယသးဒီးနၤ ယအိၣ်ဃုာ်ဘၣ်ဒီးနၤလီၤ. တမ့ၢ်ထဲနၤတဂၤဘၣ်, ယၤဒုးယသူၣ်ခုယသးခုလီၤနၤ. ဒီးပကတဲစးထီၣ်ဖဲန့ၣ်ဘျီဒီး စီၤချံၣ်ဘိဒီးမုၢ်ဃၢ်မုၢ်န့ၣ်နီၤ အိၣ်ဃုာ်အီၣ်ဃုာ်ဝဲဒၣ်ဒ်ဒီမါဝၤအတၢ်အဲၣ်တၢ်ကွံအသိးန့ၣ်လီၤ. ဒီးဘၣ်တနံၤတခီန့ၣ်န့ၣ်နီၤ, ပကတဲ ပှၤအိၣ်ဝဲဒၣ်တဂၤန့ၣ် ဟဲဝဲဒၣ်လၢစီၤချံၣ်ဘိဟံၣ်န့ၣ်, ဒီးဟဲဝဲဒၣ်လၢစီၤချံၣ်ဘိဟံၣ်လီၤဒီး ဟဲကိးဝဲဒၣ် ဝဲခွါ, ဝဲခွါ, မၤဒုလီၤနၤအံၤ. ဒီးစီၤချံၣ်ဘိန့ၣ်ဒီး အဝဲနၢ်ဟူလီၤဝဲဒၣ်ဒီး တၢ်အံၤမ့ၢ်မတၤတဂၤဟဲကိးယတၢ်တဂၤလဲၣ်နၤ. ဒီးဖဲန့ၣ်ဘျီန့ၣ်န့ၣ် စီၤချံၣ်ဘိန့ၣ် ကွၢ်လီၤဝဲဒၣ်ဒီးဘၣ်လၢ အဝဲဒၣ်အသမူသကိးလၢဟဲကိးနၤ. ဒီးဖဲန့ၣ်ဘျီန့ၣ် စီၤချံၣ်ဘိန့ၣ် အဝဲကွၢ်လီၤဝဲဒၣ်လၢ ဟီၣ်ခိၣ်ဖျၢၣ်လိာ်ထံၣ်လၢအသကိးဟဲကိးဘျီဒီး အဝဲကး, ဒီးပလီၢ်ကွၢ်နၤန့ၣ်, တၢ်ဂ့ၢ်တၢ်ကျိၤလီၤဆီနဟဲကိးတၢ်. ဒီးဖဲန့ၣ်ဘျီန့ၣ်ဒီး အသကိးန့ၣ်ဟီတဲန့ၢ်အီၤ, တမ့ၢ်ဘၣ်, ချံၣ်ဘိအဝဲ သဝီသးပှၢ်မၢလီၤနၤလၢသဝီပူၤန့ၣ်, အတဲဝဲဒၣ်ဒီး နမ့ၢ်ချုးန့ၣ် မၢနလဲၤဃီၤလၢအိၣ်ခဲန့ၣ်နီတဘျီနၤ. နာ်က့ဟီဒီး နမ့ၢ်လဲၤန့ၣ် မၢနလဲၤတဂၤလီၤ, တဲဝဲဒၣ်တလိၣ်နလဲၤကိးနမါဘၣ်, တဲဝဲဒ်န့ၣ်ဒီး မၢယဟဲပရၢနၤဒ်န့ၣ်လီၤ. စီၤချံၣ်ဘိဒီးတဲန့ၢ် ပှၤတဂၤန့ၣ်န့ၣ် အိၣ်ခိးဆိခွါ မ့မ့ၢ်ကန့ၣ်ဒီး ယကမၢဆိ ယမါအိၣ်ခိးဟံၣ်တထံၣ် ယကလဲၤပိာ်နခံ. ဒီးဖဲန့ၣ်ဘျီန့ၣ် စီၤချံၣ်ဘိန့ၣ် အဝဲတဲန့ၢ်အမါမုၢ်ဃၢ်မုၢ်န့ၣ်, ယမါမုၢ်ဃၢ်မုၢ်ဧၢ, အဝဲဒုး ပှၤဟဲကိးယၤတဂၤနၤ, ယကဘၣ်လဲၤဃီၤလၢသဝီပူၤတထံၣ် မ့ၢ်ပှၤမၢလီၤယၤတၢ်ဂ့ၢ်တၢ်ကျိၤမနုၤလဲၣ်ဒုးတသ့ၣ်ညါဘၣ် အိၣ်ခိးဆိဟံၣ်တထံၣ်နီၤ. အမါမုၢ်ဃၢ်မုၢ်အီၤဒီးတဲန့ၢ်အီၤ အၢယၤ မ့ၢ်ဘၣ်အိၣ်ခိးဟံၣ်ဒီးအိၣ်ခိး ပှၤမ့ၢ်မၢလီၤနၤ နတၢ်လဲၤအိၣ်န့ၣ်လဲၤတခီ. ဒီးဖဲန့ၣ်ဘျီန့ၣ် စီၤချံၣ်ဘိန့ၣ် ဝဲစံၣ်လီၤလၢဃီထီခိၣ်ဘျီဒီး ပိာ်လီၤဝဲဒၣ်သကိးတဂၤန့ၣ်ခံဘျီန့ၣ် လဲၤဝဲဒၣ်လၢသဝီပူၤ. ဒီးသုပိာ်လီၤသးခံလဲၤဘျီဒီး စီၤချံၣ်ဘိန့ၣ် စံးဝဲဒၣ်သကိးတဂၤန့ၣ်, ဟိခွါ, နတၢ်အံၤ သဝီသးပှၢ်မၢလီၤယၤတၢ်ဂ့ၢ်တၢ်ကျိၤအိၣ်မနုၤလဲၣ်. မ့ၢ်တၢ်ဂ့ၢ်တၢ်ကျိၤရ့ဒိၣ်တမံၤမံၤဃီဧါ. ဒီးသကိးတဂၤဟီဒုဒီးတဲန့ၢ်အီၤ, ဒီးပသ့ၣ်ညါ သဝီသးပှၢ်မၢပဟဲကိးနၤဒီးပဟဲကိးနၤ ဝဲဒၣ်ဒုးပတကျၢၤနီတမံၤဘၣ်. ဖဲန့ၣ်ဘျီန့ၣ်ဒီး စီၤချံၣ်ဘိန့ၣ် အဝဲလဲၤလီၤ. အဝဲလဲၤလဲၤလဲၤတုၤဝဲဒၣ်လၢသဝီသးပှၢ်ဟံၣ်ဘျီဒုန့ၣ်နီၤ, လၢသဝီသးပှၢ်ဟံၣ်ပူၤန့ၣ် ပှၤသူၣ်က့သးပှၢ်ကအိၣ်လၢနွံဂၤဃိးဂၤဒီး မုၢ်အပိာ်မုၣ်အပိာ်ခွါအိၣ်နီၤ, ပကတဲဖံသးပှၢ်အိၣ်ဖုသးပှၢ်အိၣ်နၤ. ဒီးဖဲန့ၣ်ဘျီဒီး စီၤချံၣ်ဘိန့ၣ်လဲၤတုၤလၢသဝီသးပှၢ်ဟံၣ်မဲာ်ညါဘျီဒီး သဝီသးပှၢ်န့ၣ် ကွၢ်လီၤလၢဃီထီခိၣ်အ့ဟ့, စီၤချံၣ်ဘိတုၤလံမၢ်တၢ်နီၢ်ကီၢ်. ဒီးဖဲန့ၣ်ဘျီဒီး သဝီသးပှၢ်န့ၣ် အဝဲတဲဘၣ်န့ၢ်ဝဲဒၣ်စီၤချံၣ်ဘိန့ၣ်, ဝဲစီၤချံၣ်ဘိ, မၤဃီလၢဟံၣ်ပူၤတထံၣ်ဒီး, လၢတၢ်ဂ့ၢ်တၢ်ကျိၤအိၣ်ဒီးနၤတစဲးဖိ ကဘၣ်ပိၢ်သကိးတဲသကိးတၢ်ဒီးနၤနၤ. စီၤချံၣ်ဘိဂီၢ်ဒီးထီၣ်ဝဲလၢဟံၣ်ပူၤလီၤဒီး ကွၢ်ဝဲဒၣ်အံၤ ဟ့ၣ်ဒီးတၢ်အံၤအိၣ်ထဲပှၤတမှံၤတပျီၤပှၤသူၣ်က့သးပှၢ်လီၤမ့ၢ် သဝီသးပှၢ်နဒၣ်အံၤ, မ့ၢ်မနုၤတၢ်ဂ့ၢ်တၢ်ကျိၤလဲၣ် နၤနကိးထံၣ်ပသ့ယၤတၢ်တခါအံၤဒုး. ဒီးသဝီသးပှၢ်န့ၣ် တဲန့ၢ်စီၤချံၣ်ဘိန့ၣ် ဆ့ၣ်နီၤဖဲ စီၤချံၣ်ဘိ, ကဘၣ်ပိၢ်သကိးတဲသကိးတၢ်ဒီးနၤ တၢ်ဂ့ၢ်တၢ်ကျိၤရ့ဒိၣ်တမံၤ. ဖဲန့ၣ်ဘျီဒီးစီၤချံၣ်ဘိန့ၣ် ဝဲဆ့ၣ်နီၤဝဲဖဲသဝီသးပှၢ်မဲာ်ညါဘျီန့ၣ်န့ၣ်နီၤ, လၢသဝီသးပှၢ်ဟံၣ်ပူၤန့ၣ် ပှၤသူၣ်က့သးပှၢ်ဆ့ၣ်နီၤဝဲဒၣ်ဝးဝး, ဒီးလၢအကျါန့ၣ်န့ၣ်နီၤ, ဖဲန့ၣ်န့ၣ် ပၣ်ဃုာ်ဝဲဒၣ်ဒီးစီၤချံၣ်ဘိအမိၢ်အပၢ်နၤ. ဒီးဖဲန့ၣ်ဘျီဒီးစီၤချံၣ်ဘိန့ၣ် စံးဝဲဒၣ်သဝီသးပှၢ်န့ၣ်, ဒီးသဝီသးပှၢ်ကၢ်လီၤသုတၢ်အံၤ တၢ်ဂ့ၢ်တၢ်ကျိၤသုကိးထံၣ်ယၤန့ၣ် မ့ၢ်တၢ်ဂ့ၢ်တၢ်ကျိၤရ့ဒိၣ်တမံၤမံၤဃီဧါ. ဒီးဖဲန့ၣ်ဘျီန့ၣ် သဝီသးပှၢ်န့ၣ် တဲဘၣ်န့ၢ်ဝဲဒၣ်စီၤချံၣ်ဘိန့ၣ်, စီၤချံၣ်ဘိဧၢ, ခဲအံၤန့ၣ် ပကစးနၤ, တဲပှၤမ့ၢ်တီတီ, နၢ်ဟူဧါ, နကဘၣ်တဲပှၤမ့ၢ်တီတီ ခဲအံၤန့ၣ် ပနၢ်ဟူနၢ်ပှ့ၤတၢ်အိၣ်, ပနၢ်ဟူနၢ်ပှ့ၤတၢ်အိၣ်န့ၣ်န့ၣ် ခဲအံၤန့ၣ် ပှၤသူၣ်က့သးပှၢ်ဒုးတဲတဘျုးဂၤညါ ပှၤကွၢ်က့ၤလၢနတၢ်အိၣ်ဆိး နတၢ်ဟးထီၣ်ဟးလီၤ နတၢ်အိၣ်သးတၢ်လဲၤတၢ်က့ၤ နတၢ်အိၣ်မူအိၣ်ဂဲၤန့ၣ် ပှၤဒိးအကွၢ်န့ၣ် မ့ၢ်နမါတဂၤန့ၣ်န့ၣ် နလဲၤထၢန့ၢ်ဖဲလဲၣ်. မ့ၢ်နဟးထၢန့ၢ်တၢ်ဝံတၢ်နါမုၣ်ဃီဧါ. မ့ၢ်နလဲၤထၢန့ၢ်လၢသဝီမတၤဖဲလဲၣ်တဖျၢၣ်လဲၣ် နတဲပၠးဝဲပှၤတထံၣ်လၢမိၢ်ပၢ်ဖံဖုမဲာ်ညါန့ၣ် အီၣ်လံၣ်တဂ့ၤနီၤ, နအီၣ်လံၣ်တဂ့ၤဘၣ်. ပှၤသးပှၢ်ဖဲတဖၣ်န့ၣ် တဲဝဲဒၣ်လၢနမါန့ၣ် ကဲဝဲဒၣ်မ့ၢ်ဒီးတကးမုၣ်ဧါ မုၣ်ဃါမုၣ်ဧါမၢ်. ဒီးစီၤချံၣ်ဘိဒီးတုၤလၢသဝီသးပှၢ်စးယါန့ၣ်ဘျီဒီး ဝဲနာ်က့ၤသ့ၣ်န့ၣ် တဲန့ၢ်သဝီသးပှၢ်ဒီးပှၤသူၣ်က့သးပှၢ်ဒီးမိၢ်ပၢ်မဲာ်ညါပှၤကိးဂၤဒဲးမဲာ်ညါန့ၣ် တဲဝဲဒၣ်လၢတၢ်ကတိၤတီတီလီၤ. မ့ၢ်လီၤ. ယမါတဂၤအံၤန့ၣ် မ့ၢ်အကဲပှၤခူပှၤကညီလီၤတံၢ်လီၤဆဲးတလီၤတံၢ်လီၤဆဲးဒုး ယတသ့ၣ်ညါဘၣ်. နာ်သက့ခီန့ၣ် လၢအပူၤကွံာ် ယလဲၤဃုခးအီၣ်ဒၣ်လၢပှၢ်ပူၤန့ၣ် ယထံၣ်န့ၢ်အီၤလၢပှၢ်ပူၤ, ဒီးအဝဲတဲဘၣ်ယၤလၢ အဝဲန့ၣ် အတမ့ၢ်ဒီးတကးမုၣ်ဘၣ်, အဝဲန့ၣ် အကဲဝဲဒၣ်မုၣ်ဃါမုၣ်တဂၤလီၤ. အဃိသတးန့ၣ်န့ၣ်နီၤ ခီဖျိလၢအဝဲတဲယၤ အမ့ၢ်မုၣ်ဃါမုၣ် အတမ့ၢ်မုၣ်ဃါမုၣ်လၢအအၢဘၣ်အဃိသတးန့ၣ်ဒီး ယဟဲက့ၤကိးဒီးအဝဲနာ်က့ၤသ့ၣ်န့ၣ် ယတူၢ်ဘၣ်လၢယအဲၣ်ဘၣ်အီၤလၢာ်သူၣ်လၢာ်သးလီၤ. ဒီးလၢယတၢ်လဲၤဃုခးအီၣ်ဒၣ်လၢပှၢ်ပူၤန့ၣ်ဒီး တၢ်ထံၣ်လိာ်သးဒီးအဃိသတးန့ၣ်န့ၣ် ပခံဂၤန့ၣ် ပကဲထီၣ်ဝဲဒၣ်ဒီတၢ်အဲၣ်တီ, တယံာ်တမီၢ်ဘၣ်ဝံၤလီၢ်ခံန့ၣ်န့ၣ်နီၤ ပဝဲခံဂၤဒီးပအၢၣ်လီၤအီလီၤပသးလၢပကဒုးတ့ဒုးဖျီက့ၤပသးလီၤ. ဒီးဖဲန့ၣ်ဘျီဒီး သဝီသးပှၢ်ဃီန့ၣ် အဝဲတဲန့ၢ်စီၤချံဘိန့ၣ်, စီၤချံဘိ, စီၤချံဘိ, နတၢ်န့ၣ်ဘၣ်မၤမူးမၤနီၢ်က့ၤအီၤ, နဟးအဲၣ်လၢပှၤတမ့ၢ်ပှၤခူပှၤကညီခဲမုၢ်ကကဲထီၣ်ဘၣ်ပတၢ်ကီတၢ်ခဲလၢဒူပူၤသဝီပူၤအဂီၢ် နဘၣ်ကွၢ်မၤမ့ၢ်ထံမ့ၢ်ဆးယ့ၤ နတၢ်န့ၣ်. ဒီးစီၤချံဘိဃီဒီး အဝဲတဲန့ၢ်သဝီသးပှၢ်န့ၣ်, တၢ်တခါန့ၣ်ခီဒုးယဆိကမိၣ်ဟီန့ၣ် တကဲထီၣ်တၢ်ကီတၢ်ခဲဘၣ်အံၤ သဝီသးပှၢ်, ယကမၤလၢအဂ့ၤကတၢၢ်လီၤ. မ့မ့ၢ်လၢပှၤသးပှၢ်လၢအဂၤတဖၣ်န့ၣ် တဲန့ၢ်ဝဲဒၣ်စီၤချံဘိန့ၣ်, တၢ်လံၤဧၢ, တၢ်လံၤ, နမါန့ၣ် မ့မ့ၢ်ဘၣ်ဖုးမုၣ်ဃါမုၣ်ဃီန့ၣ် တၢ်ကီတၢ်ခဲန့ၣ်ကကိးညါန့ၣ်, မ့မ့ၢ်ဘၣ်ဖုးလၢဒီးတကးမုၣ်န့ၣ်ဧါ, တၢ်လံၤကွၢ်, ကကဲထီၣ်ဘၣ်ဖုးတၢ်ကီတၢ်ခဲလၢဒူပူၤသဝီပူၤ ကဟးအီၣ်ပှၤခူပှၤကညီ ပှၤကညီကသံဒီဒူၣ်ဒီထၢန့ၣ် တၢ်ဝဲန့ၣ် ကဲထီၣ်တၢ်လီၤပျံၤလီၤဖုးလီၤ တၢ်လံၤခွါ, နဘၣ်ပလီၢ်သူၣ်ပလီၢ်သးယ့ၤ နဃုသးသမူတံၤသကိးလၢတမ့ၢ်ပှၤခူပှၤကညီဘၣ်န့ၣ်. ဒီးဖဲန့ၣ်ဘျီဒီးစီၤချံဘိန့ၣ် အဝဲဆိကမိၣ်တၢ်န့ၣ်သးတမုာ်ဘၣ်နီၤ. ပှၤသးပှၢ်ဒီးဟ့ၣ်အီၤတၢ်ဆီၣ်သနံးတမျိုး, သဝီသးပှၢ်ဟ့ၣ်အီၤတၢ်ဆီၣ်သနံးတမျိုး, မ့မ့ၢ်လၢအမိၢ်အပၢ်ဒီးတဲဒီးတမျိုးနၤ. ဒီးဖဲန့ၣ်ဘျီဒုန့ၣ်ဒီး မၤတဘၣ်လၢၤဘၣ်. မ့မ့ၢ်လၢသဝီသးပှၢ်ဟီန့ၣ် တဲန့ၢ်စီၤချံဘိန့ၣ်, မၤတဘၣ်လၢၤဘၣ်စီၤချံဘိ, ခဲအံၤဒီး နဒုးတ့ဒုးဖျီနသးဒီးဝံၤလံ နအီၣ်သံအီၣ်မံလၢမိၢ်ပၢ်ဖံဖု ပှၤအါဒံအါဂၤအမဲာ်ညါဝံၤလံအဃိသတးန့ၣ်န့ၣ်နီၤ, ပဝဲကိးဂၤဒဲးဟီဒီး ပအဲၣ်ဒိးတဲနၤလၢနအဲၣ်လံဒီး အဲၣ်လၢအဂ့ၤကတၢၢ် မၤလၢအဂ့ၤကတၢၢ်, ထ့နမါလၢအဂ့ၤကတၢၢ် မ်အသုတကဲထီၣ်တၢ်ကီတၢ်ခဲလၢဒူပူၤသဝီပူၤတဂ့ၤနီၤ. အမ့ၢ်ကဲထီၣ်ဘၣ်ဖုးတၢ်ကီတၢ်ခဲလၢဒူပူၤသဝီပူၤဒုး ဝဲဒၣ်နာ်က့ၤသ့ၣ် မ့ၢ်လီၢ်မ့ၢ်အိၣ်လၢပဘၣ်တြီဆၢဒီး ပကဘၣ်တြီဆၢလီၤ. နဃုအဲၣ်ပှၤကညီတမ့ၢ်လၢပှၤခူပှၤကညီဒီး ဘၣ်လၢ ဒီးတကးမုၣ်ဧါ မ့ၢ်မုၣ်ဃါမုၣ်ဧါ နတၢ်အံၤအဃိသတးန့ၣ်ဒီး လီၢ်မ့ၢ်အိၣ်လၢကဲထီၣ်တၢ်ကီတၢ်ခဲ ပကဘၣ်တြီဒီး ပကဘၣ်တြီလီၤ. အဃိန့ၣ်န့ၣ်နီၤ ဒ်အကဲထီၣ်နမါတဂၤလံအဃိသတးန့ၣ်ဒီး နကဘၣ်တြီဆၢ နကဘၣ်မၤလၢအဂ့ၤကတၢၢ်လီၤ. စီၤချံဘိန့ၣ် အဝဲတဲဘၣ်န့ၢ်သဝီသးပှၢ်န့ၣ် မ့ၢ်သဝီသးပှၢ်, ယအၢၣ်လီၤလီၤ ယမါဒီးယကစၢ်န့ၣ် ယကဂုာ်ကျဲးစၢး ပၢၤဃာ်အီၤတြီဃာ်လၢအဂ့ၤကတၢၢ်လီၤ. ဒီးပမ့ၢ်ဘၣ်တဲလၢအဖုၣ်န့ၣ်န့ၣ် စီၤချံဘိန့ၣ် အဝဲတဲသကိးတၢ်ဒီးသဝီသးပှၢ်ဒီးအမိၢ်ပၢ်ဒီးပှၤသူၣ်က့သးပှၢ်ဖဲန့ၣ် ဝံၤဂ့ၤဂ့ၤဘၣ်ဘၣ်ဝံၤဘျီန့ၣ်န့ၣ်, ဖဲန့ၣ်ဘျီန့ၣ်ဒီးစီၤချံဘိန့ၣ် အဝဲစံၣ်လီၤလၢသဝီသးပှၢ်အံၤဘျီဒီး အဝဲက့ၤက့ၤလၢဟံၣ်လၢဃီလီၤ. ဒီးစီၤချံဘိန့ၣ် အဝဲက့ၤက့ၤတုၤလၢဟံၣ်လၢဃီဘျီန့ၣ်နီၤ, အဝဲက့ၤဘျီဒီး အဝဲက့ၤစံးဝဲဒၣ်အမါမုၣ်ဃါမုၣ်န့ၣ်, ဝဲယမါ, ယနၢ်ဟူပှၤတဲယၤလၢ နၤန့ၣ်မ့ၢ်နကဲမုၣ်ဃါမုၣ် မ့ၢ်ဒီးတကးမုၣ်လဲၣ်. လၢသဝီပူၤန့ၣ် ပှၤသူၣ်က့သးပှၢ်တဲဘၣ်ယၤ ယလဲၤဒၣ်ဖဲမုၢ်ကၢၤန့ၣ်, သဝီသးပှၢ်ကိးထံၣ်ယၤန့ၣ် အဝဲတဲဘၣ်ယၤလၢ မ့ၢ်ယထ့နၤမ့ၢ်န့ၢ် ယထ့နၤမ့ၢ်တန့ၢ်ဘၣ် မ့ၢ်ကဲထီၣ်ဘၣ်ဖုးတၢ်ကီတၢ်ခဲတမံၤမံၤန့ၣ် အဝဲဒၣ်ဒုး ကဘၣ်တြီဆၢလီၤ. လီၢ်မ့ၢ်အိၣ်လၢမ့ၢ်ဘၣ်ထီဒါပှၤန့ၣ် အကထီဒါပှၤလီၤ. အဃိန့ၣ်ဒီး ယမါဧၢ, ဝံသးစူၤနၤန့ၣ် နကဲမုၣ်ဃါမုၣ် မ့ၢ်နကဲဒီးတကးမုၣ်လဲၣ် နတဲပျးဝဲယၤ မ့ၢ်တီတီတထံၣ်အီၣ်လံၣ်ယၤတဂ့ၤ လီယၤတဂ့ၤ. ဒီးဖဲန့ၣ်ဘျီဒီး မုၣ်ဃါမုၣ်ဃီန့ၣ် အဝဲတဲဘၣ်န့ၢ်ဝဲဒၣ်စီၤချံဘိန့ၣ်, ယဝၤဧၢ, ယၤန့ၣ်ယကဲမုၣ်ဃါမုၣ်လီၤ, ယတမ့ၢ်ဒီးတကးမုၣ်ဘၣ်. ယတဲနၤတီတီလီၤ, ယတအီၣ်လံၣ်နၤဘၣ်, ယတလီနၤဘၣ်. ဒီးဖဲန့ၣ်ဘျီဒီးစီၤချံဘိဂီၤန့ၣ်ဒီး အဝဲတဲန့ၢ်မါမုၣ်ဃါမုၣ်န့ၣ်, ဒီးနတကဲဒီးတကးမုၣ်, လၢပှၤသးပှၢ်ဟီန့ၣ် တဲဘၣ်ယၤလၢပှၢ်တဘ့ၣ်အပူၤန့ၣ် အိၣ်ဝဲဒၣ်ဒီးဒီးတကးမုၣ်တဒု တဲဝဲဒၣ်. အဃိန့ၣ်ဒီး ပှၤသဝီပူၤဖဲသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢ နကမ့ၢ်ဘၣ်ဖုးဒီးတကးမုၣ်ဒီး ကကဲထီၣ်ဘၣ်ဖုးလၢတၢ်ကီတၢ်ခဲလၢပဒူသဝီပူၤအဂီၢ်အဃိသတးန့ၣ်န့ၣ်, နမ့မ့ၢ်ဘၣ်ဖုးဒီးတကးမုၣ်န့ၣ် တဲယၤလၢနကဲဒီးတကးမုၣ်တီတီ, အီၣ်လံၣ်ယၤတဂ့ၤ. ဒီးမုၣ်ဃါမုၣ်ဃီဒီး အဝဲတဲန့ၢ်စီၤချံဘိန့ၣ်, ယဝၤဧၢ, ယတအီၣ်လံၣ်နၤဘၣ်, ယတဲနၤတီတီလီၤ. ယၤန့ၣ်ယတမ့ၢ်ဒီးတကးမုၣ်ဘၣ်, ယကဲမုၣ်ဃါမုၣ်လီၤ. နာ်သက့ခီဒုန့ၣ်န့ၣ် ဒ်ပှၤသးပှၢ်တဲဘၣ်နၤလၢပှၢ်တဘ့ၣ်အံၤအပူၤအိၣ်ဝဲဒၣ်ဒီးဒီးတကးမုၣ်ပှၢ်တဒုန့ၣ်န့ၣ်ဒုး အမ့ၢ်လီၤအဝဲန့ၣ်. ဒီးတကးမုၣ်ပှၢ်တဒုန့ၣ်န့ၣ် အကဲဒီးတကးမုၣ်ပှၢ်လၢအအၢ ထီဘိဒီးထီဘိ ယအိၣ်လၢပှၢ်ဖးဒိၣ်အပူၤဒီးအီၤန့ၣ်န့ၣ် အဝဲန့ၣ်ဃုတၢ်ကမဲာ်လၢယဖီခိၣ်ဘၣ်သး ဃုတၢ်အၢတၢ်သီလၢယဖီခိၣ်လီၤ. အဃိသတးန့ၣ်န့ၣ် ယအဲၣ်ဒိးတဲပလီၢ်နၤတမံၤယဝၤ, စးထီၣ်တနံၤဒီးဆူညါန့ၣ်န့ၣ်, မ့ၢ်သ့မ့ၢ်ဘၣ်န့ၣ်န့ၣ် နတဘၣ်လိၣ်လဲၤဃုခးအီၣ်ဒၣ်လၢပှၢ်ပူၤလၢၤတဂ့ၤ, ယတအဲၣ်ဘၣ်. ယဘၣ်ယိၣ်သးလၢ နမ့ၢ်လဲၤဃုခးအီၣ်ဒၣ်လၢပှၢ်ပူၤန့ၣ် ဒီးတကးမုၣ်ပှၢ်တဒုန့ၣ် မ့ၢ်ထံၣ်နၤန့ၣ် ကမၤဘၣ်ဒိဘၣ်ဖုးနတၢ်အိၣ်မူ, မ့တမ့ၢ်ဘၣ်ခီဒုန့ၣ်ဒီး ယဘၣ်ယိၣ်သးလၢ ဒီးတကးမုၣ်ပှၢ်တဒုန့ၣ် ကကူၣ်အၢကူၣ်သီဒၣ်လၢနၤဒီးယၤဖီခိၣ် ဒ်သိးလၢကကဲထီၣ်ဘၣ်ဖုးတၢ်လီၤမုၢ်လီၤဖးလၢနၤဒီးယၤအဘၢၣ်စၢၤတမံၤမံၤ. ဖဲန့ၣ်ဘျီဒုန့ၣ်ဒီး စီၤချံဘိဒီး အဝဲတဲဘၣ်န့ၢ်ဝဲဒၣ်အမါန့ၣ်, ဒီး ဒီးတကးမုၣ်ပှၢ်ဒီး တဘၣ်ဆဲးဒီးနၤဒီး ကဘၣ်ဟဲကူၣ်အၢကူၣ်သီဒၣ်လၢနၤဒီးယၤဖီခိၣ်ဒ်လဲၣ်, ယမါနတဲပျးဝဲယၤတထံၣ်ဒီး ဒီးမုၣ်ဃါမုၣ်ဃီဒီးတဲဘၣ်န့ၢ်ဝဲဒၣ်စီၤချံဘိန့ၣ်, ဒီးယတဲနၤလံမၢယဝၤ, ယတဲနၤလံ တၢ်လၢဒီးတကးမုၣ်ပှၢ်တဒုန့ၣ်န့ၣ် အဝဲန့ၣ်ထီဘိန့ၣ် အဝဲကူၣ်အၢကူၣ်သီဒၣ်လၢယဖီခိၣ်လီၤ. ဒီးလၢနၤဒီးယၤပအိၣ်ဃုာ်အီၣ်ဃုာ်န့ၣ် ဒီးတကးမုၣ်ပှၢ်တဒုန့ၣ်န့ၣ် အကွၢ်ဝဲပှၤတဘၣ်မဲာ်ဘၣ်, မ့ၢ်သ့မ့ၢ်ဘၣ်န့ၣ် အဲၣ်ဒိးမၤလီၤဖးကွံာ်နၤဒီးယၤလီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ်န့ၣ် နမ့ၢ်လဲၤဃုခးအီၣ်ဘၣ်ဖုးတၢ်လၢပှၢ်ပူၤန့ၣ် ယဘၣ်ယိၣ်လၢ ဒီးတကးမုၣ်ပှၢ်တဒုန့ၣ် ကမၤကဲထီၣ်ဘၣ်ဖုးတၢ်ကီတၢ်ခဲဒ်သိးလၢနၤဒီးယၤကလီၤဖးအဂီၢ်. ဖဲန့ၣ်ဘျီန့ၣ် စီၤချံဘိန့ၣ် အဝဲတဲန့ၢ်အမါမုၣ်ဃါမုၣ်န့ၣ်, မ့မ့ၢ်ကန့ၣ်န့ၣ် ယနၢ်ပၢၢ်လံယမါ, မ့မ့ၢ်ကန့ၣ်ခီဒုန့ၣ်န့ၣ် ယတလဲၤဃုခးအီၣ်ဒၣ်လၢပှၢ်ပူၤလၢၤဘၣ်, ယကအိၣ်က့ၤလၢဒူပူၤသဝီပူၤ ယကဖံးအီၣ်မၤအီၣ်တၢ်ယၤလီၤ. ဒီးဖဲန့ၣ်ဘျီန့ၣ်ဒီး မုၣ်ဃါမုၣ်ဃီဒီး အဝဲတဲဘၣ်န့ၢ်ဝဲဒၣ်အဝၤစီၤချံဘိန့ၣ်, မ့မ့ၢ်ကန့ၣ်ခီန့ၣ်န့ၣ် ယသးမုာ်လီၤ ယဝၤ, နမ့ၢ်တလဲၤဃုခးအီၣ်ဒၣ်လၢပှၢ်ပူၤဘၣ်န့ၣ် ယသးမုာ်လံ. ဒီးဖဲန့ၣ်ဘျီဒီး ပကတဲစီၤချံဘိန့ၣ် အဝဲစးထီၣ်အိၣ်ဝဲဒၣ်ဒီးအမါမုၣ်ဃါမုၣ်န့ၣ် တနံၤနံၤတသီသီ တနံၤနံၤတသီသီ အဝဲအိၣ်ဝဲဒၣ် ယံာ်ထီၣ်ယံာ်ထီၣ်ယံာ်ထီၣ်ဘျီန့ၣ် အဝဲတူၢ်ဘၣ်ဝဲဒၣ်ဒီးတလဲၤဃုခးအီၣ်ဒၣ်လၢပှၢ်ပူၤဘၣ်ယံာ်ဘျီန့ၣ် အဝဲအိၣ်တကဲလၢၤဘၣ်နၤနီၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲအိၣ်ဝဲဒၣ်တၢ်ဆၢကတီၢ်ယံာ်ထီၣ်ယံာ်ထီၣ်ဘျီန့ၣ်ဒီး အဝဲတူၢ်ဘၣ်ဝဲဒၣ်ဒ်သိးလၢဘၣ်သးလဲၤဃုခးအီၣ်ဒၣ်လၢပှၢ်ပူၤဘျီန့ၣ် အဝဲတဲဘၣ်န့ၢ်ဝဲဒၣ်အမါမုၣ်ဃါမုၣ်န့ၣ်, ယမါဧၢ, ယအိၣ်ဒီးနၤတၢ်ဆၢကတီၢ်အနံၤသီအါလီၤယၤ ယတူၢ်ဘၣ်လီၤဂာ်လၢ ယမ့ၢ်တလဲၤခးအီၣ်ဘၣ်တၢ်လၢပှၢ်ပူၤဘၣ်န့ၣ် ယအိၣ်တကဲဘၣ်နၤ. ဝံသးစူၤဟ့ၣ်ဝဲယၤတၢ်ခွဲးတၢ်ယာ်လၢယကလဲၤဃုခးအီၣ်တၢ်လၢပှၢ်ပူၤနီတသီမး. ဒီးအမါမုၣ်ဃါမုၣ်ဃီဒီးတဲဘၣ်န့ၢ်အီၤန့ၣ်, ယဝၤဧၢ, ယတဲနၤလံ, နမ့ၢ်လဲၤဃုခးအီၣ်တၢ်လၢပှၢ်ဖးဒိၣ်ပူၤဒု ယတအဲၣ်ဘၣ်, ယသးတနၢၤဘၣ်, ယဘၣ်ယိၣ်တၢ်လၢ ဒီးတကးမုၣ်ပှၢ်ဖးဒိၣ်တဒုန့ၣ် မ့ၢ်ထံၣ်နၤန့ၣ် ကမၤဟးဂီၤဘၣ်ဖုးနတၢ်အိၣ်မူ, မ့တမ့ၢ်ဘၣ်ခီဒုန့ၣ်ဒီး ယဘၣ်ယိၣ်သးလၢ အဝဲကကူၣ်အၢကူၣ်သီတၢ်လၢနၤဒီးယၤအဘၢၣ်စၢၤတမံၤမံၤလီၤ. ဖဲန့ၣ်ဘျီန့ၣ် မ့မ့ၢ်လၢစီၤချံဘိဃီန့ၣ် အဝဲတဲဘၣ်န့ၢ်အမါမုၣ်ဃါမုၣ်န့ၣ်, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ, ဝံသးစူၤဟ့ၣ်ယၤတၢ်ဆၢကတီၢ်ထဲတဘျီဧိၤလီၤ, ယကလဲၤဃုခးအီၣ်ဝဲတၢ်တထံၣ်နၤ. ဒီးစီၤချံဘီန့ၣ်ဒီး အဝဲကထိထိကထိထိလၢအမါမုၣ်ဃါမုၣ်ဖီခိၣ်န့ၣ် တဲဝံၤတဲက့ၤ တဲဝံၤတဲက့ၤဘျီန့ၣ်ဒီး ဖဲန့ၣ်ဘျီဒုန့ၣ် အမါမုၣ်ဃါမုၣ်တဲအီၤတန့ၢ်လၢၤဘၣ်ဘျီဒီး အမါမုၣ်ဃါမုၣ်ဟီန့ၣ်တဲန့ၢ်အီၤ, အုယၤ ယဝၤ, နမ့ၢ်လဲၤဒီးလဲၤ, တဲနၤဒုးတဲနၤဘျဲလံ, တဲတန့ၢ်လၢၤဘၣ်, နမ့ၢ်ဘၣ်သးလဲၤန့ၣ်လဲၤဃီ, ယတတဲနၤတၢ်နီတမံၤဘၣ်. ဒီးဖဲန့ၣ်ဘျီန့ၣ် မ့မ့ၢ်လၢစီၤချံဘီဒုးတုၤလၢအမါမုၣ်ဃါမုၣ်တြီအီၤတန့ၢ်လၢၤဘၣ်လီၤဒီး အဝဲသူၣ်ခုသးခုနၤတၢ်တဝီညါန့ၣ် စီၤချံဘီန့ၣ် အဝဲကၠီၤလီၤဝဲဒၣ်ဒီးအချံတခိၣ်နၤ, အဝဲကၠီၤလီၤဝဲဒၣ်ဒီးအချံတခိၣ်လီၤန့ၣ် အဝဲတဲန့ၢ်အမါမုၣ်ဃါမုၣ်န့ၣ်, ပှၤ ယမါ, တၢ်ဘျုးဒိၣ်မးလီၤ လၢနဟ့ၣ်ယၤတၢ်ပျဲလၢယကလဲၤဃုခးအီၣ်တၢ်လၢပှၢ်ဖးဒိၣ်ပူၤ, အဝဲအံၤအိၣ်ခိးကွၢ်, ယကဟဲက့ၤကၠီၤဒိးအီၣ်နၤတၤဟိညၣ် မ့ၢ်ထိးမံၤညၣ် ခိးကွၢ်ပၠးဝဲနီတထံၣ်နီၤ. အမါမုၣ်ဃါမုၣ်အီၤဒီးတဲန့ၢ်အီၤန့ၣ်, ကွၢ်လၢနၤလီၤ, တဲနၤဖဲလဲၣ်တဲတဲနၤက့ၤသ့ၣ်တဲတန့ၢ်ဘၣ်, နာ်သက့ခီန့ၣ် နမ့ၢ်လဲၤန့ၣ်လဲၤဃီ. ဖဲန့ၣ်ဘျီန့ၣ် စီၤချံဘီန့ၣ် အဝဲပှဲၤဒီးတၢ်သူၣ်ခုသးခုကၠီၤလီၤဒီးချံတခိၣ်ဘျီန့ၣ် အဝဲလဲၤဝဲဒၣ်လၢပှၢ်ပူၤ, ဒီးစီၤချံဘီန့ၣ် အဝဲကၠီၤလီၤဝဲဒၣ်ဒီးချံတခိၣ် အဝဲလဲၤဝဲဒၣ်လၢပှၢ်ဖးဒိၣ်ပူၤလီၤန့ၣ်နီၤ, ပှၢ်ဒီးတကးမိၢ်ပှၢ်တဒုန့ၣ် အိၣ်လၢပှၢ်ဖးဒိၣ်ပူၤန့ၣ် သ့ၣ်ညါဝဲလံနီၤ, တၢ်တနံၤညါဒုး မုၣ်ဃါမုၣ်အဝၤန့ၣ် ကဟဲဃုခးအီၣ်တၢ်လၢပှၢ်ဖးဒိၣ်ပူၤအဃိသတးန့ၣ်န့ၣ်, ဒီးတကးမိၢ်ပှၢ်ဖးဒိၣ်တဒုန့ၣ်န့ၣ် အိၣ်ခိးဝဲဒၣ်စီၤချံဘီခိၣ်လၢပှၢ်ဖးဒိၣ်ပူၤန့ၣ်, ဒီးစီၤချံဘီန့ၣ် အဝဲလဲၤလဲၤလဲၤဝဲဒၣ်လၢပှၢ်ဖးဒိၣ်ဖးယီၤပူၤလီၤဒီး, အဝဲအိၣ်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 လီၤန့ၣ် လဲၤလဲၤလဲၤလီၤန့ၣ်န့ၣ်, ကနၣ်ဝဲဒၣ်, ဝံၤ, ဒီးကလဲၣ်, လီၤဂာ်လၢတၢ်ဟးသီၣ်ဖဲယကပီၤကပၤတမံၤမံၤနၤ, ဒီးဖဲန့ၣ်ဘျီဒီး စီၤချံဘီန့ၣ် အဝဲအိၣ်မတၢၤနၤ, အဝဲအိၣ်မတၢၤဘျီဒုန့ၣ် အိၣ်မတၢၤတကၠိၢ်ဖိလီၤန့ၣ် အဝဲကနၣ်ကဒံကနၣ်ကဒါ, တၢ်အံၤမ့ၢ်လီၤဂာ်လၢတၢ်ဟးပိာ်အခံတမံၤမံၤနၤလီၤ. ဒီးဖဲန့ၣ်ဘျီဒီး စီၤချံဘီန့ၣ် အဝဲစဲးလဲၤထီၣ်, ဒီးအဝဲစဲးလဲၤလီၤန့ၣ်ဒီး အဝဲတူၢ်ဘၣ်ဝဲဒၣ်လီၤဂာ်ဒ်သိးတၢ်ဟးပိာ်အခံတမံၤနၤ နာ်က့အီၤန့ၣ် တၢ်ထံၣ်ဝဲဒၣ်မိၢ်လံၤမိၢ်ပှၢ်ဘၣ်နၤ. ဒီးဖဲန့ၣ်ဘျီန့ၣ် စီၤချံဘီန့ၣ် အဝဲဆၢထၢၣ်အိၣ်မတၢၤတကၠိၢ်ဖိလီၤန့ၣ်နီၤ, လၢမၤကၠီမၤကၠးန့ၣ် ဒီးတကးမုၢ်ပှၢ်ဖးဒိၣ်တဒုန့ၣ် ပၢလီၤဝဲဒၣ်တီတီဝဲဖဲစီၤချံဘီလီၢ်ခံန့ၣ်, တုၤလၢအဝဲအိၣ်ဆၢထၢၣ်ဝဲဒၣ်ဖဲစီၤချံဘီလီၢ်ခံလီၤဒီး အဝဲဒဲဝဲဒၣ်စီၤချံဘီဖံဖးခိၣ်န့ၣ်, ဝဲ မုၣ်ဃါမုၣ်အဝၤ, နလူၤဃုကနၣ်တၢ်မနုၤလဲၣ် ယအိၣ်လၢနလီၢ်ခံ. ဒီးဖဲန့ၣ်ဘျီန့ၣ် စီၤချံဘီန့ၣ် အဝဲဖုးဘၣ်သးလီၤဒီး အဝဲဃါလၢလီၢ်ခံလီၤ အဝဲကခးဒီးတကးမိၢ်ပှၢ်ဖးဒိၣ်တဒုန့ၣ်နၤ, လၢအဝဲကခးဒီးတကးမိၢ်ပှၢ်ဖးဒိၣ်တဒုန့ၣ်ဘျီဒီး ဒီးတကးမိၢ်ပှၢ်ဖးဒိၣ်တဒုန့ၣ် တဲဘၣ်န့ၢ်ဝဲဒၣ်စီၤချံဘီန့ၣ်, စီၤချံဘီဧၢ, နတဘၣ်လိၣ်ခးယၤတဂ့ၤ, ယၤန့ၣ်ယတကဲဒီးတကးလၢအအၢဘၣ်, ယကဲဒီးတကးလၢအဂ့ၤတဒုလီၤ. ပာ်လီၤက့ၤနချံဘီန့ၣ်, နတဘၣ်လိၣ်ဆိကမိၣ်လၢယကမၤကီမၤခဲနၤတဂ့ၤ. အခဲအံၤန့ၣ် နလီၤကီတၢ်မနုၤလဲၣ်န့ၣ် ဟဲလၢပှၢ်တဘ့ၣ်ပူၤန့ၣ် တဲဘၣ်ယၤတထံၣ်. ဒီးစီၤချံဘီဒီး အဝဲတဲဘၣ်န့ၢ်ဝဲဒၣ်ဒီးတကးမုၢ်ပှၢ်တဒုန့ၣ်, ဒီးတကးမုၢ်ပှၢ်ဧၢ, ယၤဒုးယဟဲလၢပှၢ်ဖးဒိၣ်ပူၤတၢ်တနံၤတခီအံၤန့ၣ်, ယဟဲဒၣ်အံၤ ယတထံၣ်တၤဟိတၤဃီၤထီမံၤနီတဒုဒံးဘၣ်. မ့ၢ်သ့မ့ၢ်ဘၣ်န့ၣ် နဟ့ၣ်ဘၣ်ယၤလၢတၤဟိနီတဒုထီမံၤနီတဒုသ့, ယကက့ၤကၠီၤဒိးအီၣ်ယဖိယမါတထံၣ်. ဒီးတကးမုၢ်ပှၢ်တဒုန့ၣ်ခီဒီး အဝဲတဲန့ၢ်စီၤချံဘီန့ၣ်, အီ တၢ်တခါန့ၣ်ဒုး တၢ်ဂ့ၢ်ကီအိၣ်ဝဲလဲၣ် နၤနဲဒၣ်သ့ၣ်. တၢ်ဂ့ၢ်ကီတအိၣ်ဘၣ် ဘၣ်ဃးလၢတၤဟိဧါ တၤဃီဧါ ထီမံၤဧါန့ၣ် ယကမၤန့ၢ်နၤဒၣ်ဝဲ. လၢနမါမုၣ်ဃါမုၣ်ကအီၣ်ဘၣ်အဂီၢ်န့ၣ်န့ၣ် နတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. နမါမုၣ်ဃါမုၣ်န့ၣ်လၢညါန့ၣ် အဝဲနာ်က့သ့ၣ်န့ၣ် န့ၣ်မုာ်လီၤသးဒီးယၤလီၤ. ထီဘိဒီးထီဘိန့ၣ် အဝဲတိစၢၤမၤစၢၤယၤတၢ်ထီဘိလီၤ. လၢအပူၤကွံာ်တဘျီအခါန့ၣ် ယကသံလီၤန့ၣ် အဝဲမၤထူၣ်ဖျဲးက့ၤယသးသမူ. အဃိသတးန့ၣ်န့ၣ် ခဲအံၤဒ်သိးနမါမုၣ်ဃါမုၣ်ကအီၣ်ဘၣ်တၢ်အဂီၢ်န့ၣ်ဒီး ယကဃုန့ၢ်နၤနီၢ်တၤဟိတဒု, အိၣ်ခိးဖဲနီၢ်တကၠိၢ်ဖိ. ဒီးဖဲန့ၣ်ဘျီဒီး ဒီးတကးမုၢ်ပှၢ်ဖးဒိၣ်တဒုန့ၣ် မၢဝဲဒၣ်စီၤချံဘီအိၣ်ခိးဖဲသ့ၣ်ဖးဒိၣ်တထူၣ်န့ၣ်အခီၣ်ထံးန့ၣ်. ဒီးဖဲန့ၣ်ဘျီဒီး ဖဲလၢတၢ်တဆိကမိၣ်တၢ်တပာ်သူၣ်ပာ်သးဘၣ်န့ၣ်န့ၣ်နီၤ, ဒီးတကးမုၢ်ပှၢ်တဒုန့ၣ် အဝဲဝၢ်လီၤဝဲဒၣ်လၢပှၢ်ဖးဒိၣ်ဖးယီၤပူၤတထံၣ်ဖိလီၤဒီး လဲၤဖီၣ်န့ၢ်ဝဲဒၣ် တၤဟိတဒုနၤ. ဒီးဖဲလၢအဝဲလဲၤဖီၣ်န့ၢ်ဝဲဒၣ်တၤဟိတဒုန့ၣ်ဆၢကတီၢ်န့ၣ်န့ၣ်နီၤ, လၢတၤဟိတဒုန့ၣ် အညၣ်ကျါန့ၣ် အဝဲပၢနုာ်လီၤဝဲဒၣ်ဒီး တၢ်အူတၢ်ပီလၢတၢ်တဂ့ၤတၢ်တဝါဒ်သိးလၢမုၢ်ဃါမုၣ်မ့ၢ်အီၣ်ဘၣ်န့ၣ်န့ၣ်နီၤ, မုၢ်ဃါမုၣ်အသူၣ်အသးန့ၣ် ကဟဲအၢထီၣ်ဝဲဒၣ်ဒ်သိးဒီးတကးမုၢ်ပှၢ်တဒုန့ၣ်. ဒီးဖဲန့ၣ်ဘျီဒီး ဒီးတကးမုၢ်ပှၢ်တဒုန့ၣ် အဝဲပၢနုာ်လီၤဝဲဒၣ်တၢ်တဂ့ၤတၢ်တဝါ အူလီၤဝဲဒၣ်တၢ် ပကတဲတၢ်စိတၢ်ကမီၤလၢတဂ့ၤတဝါဘၣ်န့ၣ်နီၤ. ဒီးဖဲန့ၣ်ဘျီန့ၣ် တုၤလၢအဝဲအူလီၤဝဲဒၣ်ဝံၤလီၤန့ၣ် အဝဲဟဲက့ၤကၠီၤန့ၢ်ဝဲဒၣ်စီၤချံဘိလၢတၤဟိတဒုန့ၣ်. ဒီးမ့မ့ၢ်လၢစီၤချံဘိဒုတသ့ၣ်ညါဘၣ်နီၤ, တသ့ၣ်ညါဝဲဒၣ်လၢဒီးတကးမုၢ်ပှၢ်တဒုန့ၣ် ပၢနုာ်လီၤဝဲဒၣ်လၢတၤဟိတဒုန့ၣ် အကိးပူၤန့ၣ်ဒီး တၢ်အူတၢ်ပီလၢတၢ်တဂ့ၤတၢ်တဝါဘၣ်လၢဒ်သိးမုၢ်ဃါမုၣ်မ့ၢ်အီၣ်ဘၣ်န့ၣ် မုၢ်ဃါမုၣ်ကအၢထီၣ်သီထီၣ်ဒ်သိးဒီးတကးမုၢ်ပှၢ်တဒုန့ၣ် အဝဲတသ့ၣ်ညါဝဲဒၣ်ဘၣ်. ဒီးတုၤလၢဒီးတကးမူပှၢ်တဒုန့ၣ် ဟဲက့ၤကၠီၤဝဲဒၣ်ဒီးတၤဟိတဒုလီၤန့ၣ် အဝဲဟဲက့ၤဟ့ၣ်လီၤဝဲဒၣ်စီၤချံဘိန့ၣ်, အအံၤ စီၤချံဘိ, ယဟဲက့ၤကၠီၤန့ၢ်နၤတၤဟိတဒုလံ. က့ၤဟ့ၣ်လီၤနမါမုၣ်ဃါမုၣ်န့ၣ်, က့ၤဟ့ၣ်လီၤနမါမုၣ်ဃါမုၣ်လီၤန့ၣ် ဒီးက့ၤဖီအီၣ်သကိးဒီးနမါန့ၣ်နီၤ နကက့ၤအီၣ်ဘၣ်ဝဲဝံၣ်ဝံၣ်ဘဲဘဲ, ဒီးနမ့ၢ်က့ၤန့ၣ် တဲဘၣ်နမါမုၣ်ဃါမုၣ်န့ၣ် လၢယသ့ၣ်နီၣ်ဘၣ်အဒိၣ်မးနီၤ. ဖဲန့ၣ်ဘျီဒီးစီၤချံဘိန့ၣ် အဝဲဟံးလီၤဝဲဒၣ်တၤဟိတဒုလၢဒီးတကးမူပှၢ်တဒုန့ၣ် ဟ့ၣ်လီၤဘျီဒီး အဝဲတဲန့ၢ်ဒီးတကးမူပှၢ်န့ၣ်, တၢ်ဘျုးဒိၣ်မးလီၤ ဒီးတကးမူပှၢ်လၢနတၢ်အဲၣ်ဘၣ်ယၤဒီးယမါနီၤ, နမ့ၢ်ပှၤတဂၤလၢအသူၣ်ဂ့ၤသးဝါအဃိသတးန့ၣ်ဒီး အဲၣ်ဒိးတဲနၤလၢတၢ်ဘျုးဖီခိၣ်တၢ်ဘျုးလီၤ. ပှၢ်ဝဲဒုးတလိၣ်ဟးဃုခးအီၣ်တၢ်လၢၤဘၣ်နီၤ, ခီဖျိလၢနတၢ်သူၣ်အိၣ်သးအိၣ်အဃိသတးန့ၣ်န့ၣ် ခဲကနံၣ်ဒုးယအီၣ်ဘၣ်က့ၤတၤဟိတဒုလံနီၤ. ဒီးဖဲန့ၣ်ဘျီဒုးဒီးစီၤချံဘိန့ၣ် အဝဲယီၤလီၤဝဲဒၣ်ဒီး ပကတဲ တၤဟိလၢဒီးတကးမူပှၢ်တဒုန့ၣ် ဟ့ၣ်လီၤဒီး အဝဲဟဲက့ၤတူၢ်နၤနီၤ. ဒီးစီၤချံဘိန့ၣ် အဝဲဟဲက့ၤယီၤလီၤဝဲဒၣ်ဒီးတၤဟိမိၢ်ပှၢ်တဒုလီၤန့ၣ် အဝဲဟဲက့ၤလံနီၤ. မ့မ့ၢ်လၢဒီးတကးမူပှၢ်တဒုန့ၣ် လၢအသူၣ်ပူၤသးပူၤန့ၣ်နီၤ အဝဲသူၣ်ခုသးခုနံၤတိနံၤတဲနၤ အဝဲဒွးဝဲဒၣ်မၤဝဲတထံၣ်နၤ. မ့ၢ်ဝဲဒုးမုၣ်ဃါမုၣ်ဒုးကဘၣ်ဘျးဒီးယတၢ်အူတၢ်ပီ ယတၢ်ကူၣ်အၢကူၣ်သီ မုၣ်ဃါမုၣ်ဝဲမ့ၢ်အီၣ်ဘၣ်တၤဟိတဒုအညၣ်မ့ၢ်ဝံၤဒုး ကဘၣ်ဝံထီၣ်နါထီၣ် သူၣ်ကဘၣ်အၢထီၣ်သးကဘၣ်အၢထီၣ်ဒ်သိးယၤလီၤ. အဝဲန့ၣ် ကဘၣ်ဟးလူၤဃုအီၣ်ပှၤကညီလၢဒူပူၤသဝီပူၤ. ဝဲဒုးကခိးကွၢ်ပၠးဝဲနီတထံၣ် မုၣ်ဃါမုၣ်ဒီးစီၤချံဘိဝဲ တဘၣ်အိၣ်ဃုာ်ဘၣ်လၢၤဘၣ်, ကဘၣ်ကဲထီၣ်တၢ်လီၤမုၢ်လီၤဖးတုၤဒၣ်လဲာ်လၢအဝၤန့ၣ် ကဘၣ်လူၤခးသံအီၤ. ပှၢ်ဒီးတကးမူပှၢ်တဒုန့ၣ်ဒုး ပၢနုာ်လီၤဝဲဒၣ်လၢတၢ်တဂ့ၤတၢ်တဝါလၢတၤဟိတဒုပူၤန့ၣ် ပှဲၤပှဲၤလီၤနၤ. ဒီးမ့မ့ၢ်လၢစီၤချံဘိဧါဒီး အဝဲယီၤလီၤဝဲဒၣ်ဒီးတၤဟိတဒုန့ၣ် ဟဲက့ၤလံနၤနီၤ. ဒီးတုၤလၢအဝဲဟဲက့ၤဘျီဒုန့ၣ်ဒီး မုၣ်ဃါမုၣ်န့ၣ် အိၣ်ခိးလီၤဝဲဒၣ်စီၤချံဘိခိၣ်လံနီၤ. ဒီးစီၤချံဘိန့ၣ်ဒီး အမါမုၣ်ဃါမုၣ်န့ၣ် အိၣ်ခိးလီၤအခိၣ်ဘျီဒုန့ၣ်ဒီး တၢ်တဝီန့ၣ်န့ၣ် အမါမုၣ်ဃါမုၣ်န့ၣ်တဲန့ၢ်အီၤ, ယဝၤဧၢ, နဟဲက့ၤကၠီၤမုာ်တၤဟိတဒုမၢ်နဒၣ်အံၤ, ဒီးနလဲၤဃုခးအီၣ်ဒၣ်နန့ၢ်လၢတၤဟိတဒုဒီးနဒၣ်အံၤ, တၢ်ဆိၣ်ဂ့ၤဆိၣ်ဝါလၢနဂီၢ်လီၤမၢ်. ဒီးစီၤချံဘိခီဒုန့ၣ်ဒီး အဝဲတဲဘၣ်န့ၢ်ဝဲဒၣ် အဝဲ အမါမုၣ်ဃါမုၣ်န့ၣ် အလါ ယမါ, တၢ်ဝဲအံၤန့ၣ် တၢ်ဆိၣ်ဂ့ၤတၢ်ဆိၣ်ဝါ, တဟါညါအံၤန့ၣ် နၤဒီးယၤ ပကအီၣ်သကိးအီသကိးဝဲဒၣ်တၤဟိတဒုညၣ်ဝံၣ်ဝံၣ်ဘဲဘဲ ပဒီမါဝၤခံဂၤ ပကအီၣ်ဝံၣ်ဝံၣ်လီၤ. အဃိန့ၣ်န့ၣ် တဟါညါယကဖီဒုးအီၣ်နၤတၤဟိညၣ်နီၤ. စီၤချံဘိန့ၣ်ဒီး တုၤလၢအဝဲတဲဘၣ်အမါမုၣ်ဃါမုၣ်ယါန့ၣ်ဝံၤလီၤဒီး အမါမုၣ်ဃါမုၣ်ဟီန့ၣ်ဒီးတဲန့ၢ်အီၤ အၢယၤ ယဝၤသးဘိ, နဖီဒုးအီၣ်ယၤတၤဟိညၣ်ဒုဒီး ယကအီၣ်ပၠးဝဲနီတထံၣ်နီၤ. တဟါညါယကအီၣ်ပၠးဝဲတၢ်အီၣ်လၢနဖီဒုးအီၣ်ယၤနီတထံၣ်. ဒီးဖဲန့ၣ်ဘျီဒီးစီၤချံဘိန့ၣ် အဝဲဟဲက့ၤတုၤဘျီဒီး အဝဲမၤကဲၤလီၤဝဲဒၣ်မ့ၣ်အူလီၤန့ၣ် ဃိဝဲဒၣ်တၤဟိတဒုန့ၣ် တုၤလၢဃိဝံၤလီၤဒီး ကါလီၤဝဲဒၣ် ဒီၣ်လီၤဝဲဒၣ် ဖီလီၤဝဲဒၣ် အါ နၢမူလီၤဟဲဟီနီၤ. ဒီးဖဲန့ၣ်ဘျီဒုန့ၣ်န့ၣ် စီၤချံဘိန့ၣ် တုၤလၢအဝဲ ကိးလီၤကါလီၤဒီၣ်လီၤဝဲဒၣ်တၤဟိဝံၤလီၤဒီး ဖီလီၤဝဲဒၣ်တၤဟိညၣ်န့ၣ်နၤ. ဒီးအဝဲဖီလီၤဝဲဒၣ်တၤဟိညၣ်မနုၤမတၤဝံၤ နၢမူလီၤဟဲဟီဘျီန့ၣ် တၢ်တဝီညါန့ၣ်ဒုး စီၤချံဘိန့ၣ် အဝဲတဲဘၣ်န့ၢ်ဝဲဒၣ်မါမုၣ်ဃါမုၣ်န့ၣ်, ကဲ, ယမါသးဘိ ယမါမုၣ်ဃါမုၣ်, ပကအီၣ်သကိးအီသကိးတၤဟိညၣ်ဝံၣ်ဝံၣ်ဘဲလၢတၢ်တဟါညါဒ်ဒ်သိးသိး. ဒီးဖဲန့ၣ်ဘျီဒီး အၢယၤနီၤ စီၤချံဘိန့ၣ် တုၤလၢအဝဲဖီဝဲဒၣ်တၤဟိညၣ်မနုၤမတၤဝံၤလီၤဒီး အဝဲကိးဒိးအီၣ်ဝဲဒၣ်အမါလီၤဒီး အမါမုၣ်ဃါမုၣ်န့ၣ်အီၣ်ဝဲန့ၣ်, အမါမုၣ်ဃါမုၣ်န့ၣ် နာ်က့ၤသ့ၣ်ဒီး တသ့ၣ်ညါချုးဝဲဒၣ်က့ၤဘၣ် လၢတၤဟိတဒုန့ၣ်န့ၣ် အဝဲဒၣ်ဒီးတကးမုၣ်ပှၢ်ဖးဒိၣ်တဒုဟ့ၣ်လီၤဝဲဒၣ်အီၣ်အဝၤလၢတၤဟိတဒုန့ၣ် အဝဲတသ့ၣ်ညါဝဲက့ၤဘၣ်နီၤ. ဒီးစီၤချံဘိနာ်က့ၤသ့ၣ်ဒီး အဝဲတတဲပၠးဘၣ်အမါမုၣ်ဃါမုၣ်လၢ တၤဟိတဒုန့ၣ်န့ၣ် လၢပကတဲဒီးတကးမုၣ်ပှၢ်တဒုန့ၣ် ဟ့ၣ်လီၤဒုးအီၣ်ဘၣ်. ဒီးဖဲန့ၣ်ဒီးစီၤချံဘိန့ၣ် အဝဲအီၣ်ဝဲဒၣ်တၤဟိညၣ်ဒီးအမါမုၣ်ဃါမုၣ်န့ၣ်လီၤ. အီၣ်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 ဝဲဒၣ်ဘျီန့ၣ်နီၤ တဲသကိးဝဲဒၣ်ဒီမါဝၤခံဂၤန့ၣ် အီၣ်ဝဲဒၣ်ပှဲၤဒီးတၢ်သူၣ်ခုသးခုဒီးတၢ်သူၣ်ဖှံသးညီ. ဒီးဖဲန့ၣ်ဘျီဒုန့ၣ်ဒီးစီၤချံဘိန့ၣ် တုၤလၢအီၣ်ဝဲဒၣ်မ့ၤဝံၤမူမူနီၢ်နီၢ်ဘျီဒုန့ၣ်န့ၣ်နီၤ ကဲ, တၢ်တဝီညါန့ၣ်ဘျီဒုန့ၣ်ဒီး ပကတဲစီၤချံဘိန့ၣ် တဲန့ၢ်အမါန့ၣ် ကဲမါ, ယမါမုၣ်ဃါမုၣ် တဟါညါအံၤနအီၣ်မ့ၤဝံၤဧါနၤ. ဒီးအမါမုၣ်ဃါမုၣ်အီၤဒီးတဲန့ၢ်အီၤ အီၣ်ဝံၣ်ဝဲသၢ ယဝၤသးဘိ, အီၣ်ဘၣ်တၤဟိညၣ်လၢနလဲၤခးဒုးအီၣ်ယၤလၢတၢ်တဘျီညါအံၤဒီး အဃိသတးန့ၣ်န့ၣ် ခဲန့ၣ်ပအီၣ်မ့ၤအီထံဒုးဝံၣ်ဒိၣ်မးလီၤ. ပအီၣ်မ့ၤအီထံဝံၤလံအဃိသတးန့ၣ်ဒီး ပကပာ်က့ၤလီခီနီတၢၤလီၤ. ဒီးစီၤချံဘိဒီး အဝဲတဲန့ၢ်အမါမုၣ်ဃါမုၣ်န့ၣ် အါ တလိၣ်ဘၣ် ယမါ, ယကပာ်က့ၤန့ၢ်နၤဒၣ်ဝဲ လီခီနီတၢၤ နတဘၣ်လိၣ်သ့ဃၢၤဘၣ် ယကသ့ဃၢၤဒၣ်ဝဲ နဲဒၣ်န့ၣ် နထီၣ်ပှၢ်သီနကဲဝဲပိာ်မုၣ်န့ၣ်ဒီး အိၣ်ဘှံးအိၣ်သါနီၤ. ဒီးဖဲန့ၣ်ဘျီဒုန့ၣ်န့ၣ် စီၤချံဘိန့ၣ် အဝဲ သ့ၣ်ဃၢၤက့ၤဝဲဒၣ်လီခီနၢၣ်တဂုၤလီၤဒီး တၢ်တဝီညါန့ၣ်န့ၣ်နီၤ အဝဲ ပာ်က့ၤဝဲဒၣ် ကသူဟီၣ်ဘီၣ်တၤဟိညၣ်လၢအဖီမံဝဲသ့ၣ်တဖၣ်န့ၣ် လၢအီၣ်ဝဲတလၢၤဘၣ်န့ၣ် အဝဲပာ်က့ၤဝဲဒၣ်လၢကၠီနီၤ. တုၤလၢအသုသ့ၣ်အီၣ်ထီၣ်ဒၣ်ဝံၤဘျီဒုန့ၣ်ဒီး တၢ်တဝီညါန့ၣ်နီၤ စီၤချံဘိဒီးအမါမုၣ်ဃါမုၣ်န့ၣ် ဒွဲၣ်ကပီၤလီၤဝဲဒၣ်မ့ၣ်အူလၢဟံၣ်ပူၤန့ၣ်, ဒီးစီၤချံဘိန့ၣ် အဝဲဒွဲၣ်ကပီၤလီၤဝဲဒၣ်မ့ၣ်အူလၢဟံၣ်ပူၤဘျီန့ၣ်ဒီး တၢ်တဝီညါန့ၣ်န့ၣ်နီၤ ဆ့ၣ်နီၤတဲသကိးတၢ်ဒီးအမါမုၣ်ဃါမုၣ်ဃဲဃဲဃဲ, ဒီးအဝဲဆ့ၣ်နီၤတဲသကိးတၢ်ဒီးအမါမုၣ်ဃါမုၣ်လီၤန့ၣ်နီၤ ဖဲလၢ အဝဲဆ့ၣ်နီၤတဲသကိးတၢ်ဒီးအမါမုၣ်ဃါမုၣ်အဆၢကတီၢ်န့ၣ်န့ၣ်နီၤ အမါမုၣ်ဃါမုၣ်န့ၣ်တဲန့ၢ်အီၤန့ၣ်, ယဝၤသးဘိ တၢ်တဟါညါအံၤဒုး ယသူၣ်ခုယသးခုဒိၣ်မးလီၤ လၢနလဲၤဃုဒုးအီၣ်ယၤတၤဟိညၣ် နဖီဒုးအီၣ်ဘၣ်ယၤ, ယဲဒၣ်ယအိၣ်လၢပှၢ်ဖးဒိၣ်အပူၤန့ၣ်န့ၣ် ယတအီၣ်ဘၣ်တၤဟိညၣ်ကါအံၤနီတခဲနီတခီၣ်ဘၣ်. လၢတၢ်တဟါညါအံၤန့ၣ် နဟဲက့ၤကၠီဒုးအီၣ်ယၤတၤဟိညၣ်နီၤ, နဖီဒုးအီၣ်ယၤလၢပှၤကညီအီၣ်ဝဲန့ၣ်န့ၣ် ယအီၣ်ဝံၣ်တဘှါကဒီးလီၤ. ယဲယအိၣ်လၢပှၢ်ပူၤန့ၣ် ယတအီၣ်ဘၣ်တၢ်ဖံးတၢ်ညၣ်လၢပှၤဖီအီၣ်ယၤအံၤဘၣ်. မ့မ့ၢ်ဒ်န့ၣ်န့ၣ် ပကတဲစီၤချံဘိန့ၣ် တဲန့ၢ်အမါမုၣ်ဃါမုၣ်န့ၣ်, ယမါသးဘိ နမ့ၢ်အဲၣ်ဒိးအီၣ်န့ၣ် ခဲမုၢ်ဆ့ၣ်တနံၤန့ၣ် ယကဖီဒုးအီၣ်နၤဒံး. ခဲမုၢ်ဆ့ၣ်တနံၤန့ၣ် ယကဖီဒုးအီၣ်နၤန့ၣ် လၢခဲမုၢ်ဆ့ၣ်တနံၤန့ၣ် ပကအီၣ်ဒီးဝံၣ်ဝံၣ်ဘဲဘဲနၤလီၤ. အဃိသတးန့ၣ်ဒီး ခဲမုၢ်ဆ့ၣ်န့ၣ် ယကဖီဒုးအီၣ်နၤလၢဝံၣ်ဒိၣ်န့ၢ်တၢ်အံၤတကပၤဒံး. ဒီးဖဲလၢစီၤချံဘိဆ့ၣ်နီၤတဲအါဒီးအမါမုၣ်ဃါမုၣ်အဆၢကတီၢ်န့ၣ်န့ၣ် ဒီးတကးမုၢ်ပှၢ်တဒုန့ၣ် ဟဲလီၤဝဲဒၣ်လၢမုၢ်နၤခီန့ၣ် ဟဲကွၢ်စူၣ်ကွၢ်လံၤဝဲဒၣ်နီၤ, ကွၢ်ဝဲဒၣ်အၢနၤ မ့ၢ်စီၤချံဘိဒီးအမါမုၣ်ဃါမုၣ်တဂၤန့ၣ်န့ၣ် မ့ၢ်အမါမုၣ်ဃါမုၣ်တဂၤကအၢထီၣ်ဆံးယံာ်လဲၣ်နၤ. မုၣ်ဃါမုၣ်တဂၤဒီး ယအူလီၤတၢ်အူတၢ်ပီလၢတၤဟိညၣ်အပူၤဒီး ယဆိကမိၣ်သးလၢအီၣ်ဝံၤဒီး အသူၣ်ကအၢသးကအၢထီၣ်ဒ်သိးယၤ, အသူၣ်တအၢသးတအၢထီၣ်ဒံးမုၢ်ဒၣ်အံၤ. ဒီးတကးမုၢ်ပှၢ်န့ၣ် ဆိကမိၣ်ဝဲဒၣ်လၢအသးပူၤနၤ မ့ၢ်မုၣ်ဃါမုၣ်တဂၤဒီး ယအူလီၤန့ၢ်အီၤတၢ်န့ၣ် မ့ၢ်တဘၣ်ဆဲးအီၤတၢ်နီတမံၤဘၣ်ဝဲ. နာ်က့ဟီဒုး ဒီးတကးမုၢ်ဒုးဒွးဝဲဒၣ်လၢ မုၣ်ဃါမုၣ်ဝဲတလိၣ်ဘၣ်. အီၣ်ဝဲတပစၢ်မ့ၢ်တကဲထီၣ်ဘၣ်နာ်က့သ့ၣ်န့ၣ် ခိးကွၢ်ပၠးဝဲ, အီၣ်ဝဲတၤဟိညၣ်တဒုတချုးလၢတၤဟိတဒုညၣ်လၢၤဘၣ်ဒုး ဒီးမုၣ်ဃါမုၣ်ဝဲအသးကဘၣ်အၢထီၣ်ဒ်သိးယၤလီၤ. ပှၢ်, ဒီးဖဲန့ၣ်ဘျီဒီး ဒီးတကးမုၢ်ပှၢ်န့ၣ် ဟဲလီၤကွၢ်စူၣ်ကွၢ်လံၤဒၣ်လၢ စီၤချံဘိဒီးမုၣ်ဃါမုၣ်အဟံၣ်လီၤဒီး အဝဲကွၢ်ဝဲဒၣ်ပှၤဒီမါဝၤခံဂၤန့ၣ် ဆ့ၣ်နီၤတဲသကိးတၢ် တၢ်တကဲထီၣ်နီတမံၤဘၣ်နၤနီၤ, တၢ်တမၤသးဒီးမုၣ်ဃါမုၣ်နီတမံၤဘၣ်ဘျီန့ၣ် မုၣ်ဃါမုၣ်ဒီးစီၤချံဘိန့ၣ်တဲလီၤဒၣ်, ကဲ, မုၢ်နၤယီၤလံ အဲၣ်ဒိးသးဘိ ပဒီမါဝၤခံဂၤဒုးဘၣ်ဒီးပကဘၣ်မံလီၤ. တနၤညါအံၤဒုးဒီးမုၢ်နၤယီၤလံ ပအီၣ်မ့ၤဝံၣ်ဝံၣ်ဘဲဘဲ ပဟၢဖၢကးမုာ်လံအဃိသတးန့ၣ်န့ၣ် ပကမံလီၤလီၤ. ဒီးဖဲန့ၣ်ဘျီဒီးစီၤချံဘိဒီးအမါမုၣ်ဃါမုၣ်န့ၣ် ဆ့ၣ်နီၤတဲသကိးတၢ်လၢဟံၣ်ပူၤဘျီဒီး မုၢ်နၤယီၤလီၤဒီး အသုဒီမါဝၤခံဂၤန့ၣ် က့ၤနုာ်မံလၢဒၢးပူၤ. ပှၢ်, တုၤလၢမုၣ်ဃါမုၣ်ဒီးစီၤချံဘိအူပ့ၤက့ၤမ့ၣ်အူဝံၤက့ၤနုာ်မံလၢဒၢးပူၤလီၤန့ၣ်နီၤ, ဒီးတကးမုၢ်ပှၢ်တဒုန့ၣ် အဝဲပှံလီၤတၢ်နၤနီၤ. မၤတၢ်ဝဲတၢ်ထုနၤ, ယဟ့ၣ်ဒုးအီၣ်စီၤချံဘိတၤဟိညၣ်အံၤဒီး ယဆိကမိၣ်သးလၢအမါမုၣ်ဃါမုၣ်အီၣ်ဘၣ်ဒီးသူၣ်ကအၢသးကအၢထီၣ်တဘျီဃီဒီး တၢ်အံၤအသူၣ်တအၢသးတအၢထီၣ်တဘျီဃီဒီး မၤတၢ်ဝဲထံၣ်ခိးကွၢ်ပၠးလၢခဲမုၢ်ဆ့ၣ်တနံၤမ့ၢ်တၢ်ကမၤသးဒ်လဲၣ်. ဒီးဖဲန့ၣ်ဘျီဒီး တုၤလၢမုၣ်ဃါမုၣ်ဒီးစီၤချံဘိက့ၤနုာ်မံဝံၤလီၤဒီး ဒီးတကးမုၢ်ပှၢ်တဒုန့ၣ် နာ်က့သ့ၣ်န့ၣ် အိၣ်ခိးတၢ်တကဲလၢၤဘၣ်လီၤဒီး က့ၤထီၣ်ဝဲဒၣ်လၢပှၢ်ဖးဒိၣ်ပူၤန့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢ, မုၣ်ဃါမုၣ်ဒီးစီၤချံဘိအတၢ်တဲပူတၢ်လၢပျၢၤတယုၢ်ခီဒီး ပကပာ်အိၣ်ပတုာ်ဆိဖဲအံၤနီၤ, ပကထံၣ်လီၤကဒီးသးလၢအပူၤခံခဲမုၢ်ကမ့ၢ် စီၤချံဘိဒီးမုၣ်ဃါမုၣ်အတၢ်အဲၣ်တၢ်လဲၤကျဲန့ၣ် ကကဲထီၣ်တၢ်ကီတၢ်ခဲတၢ်လီၤပျံၤလီၤဖုးဒ်လဲၣ်လၢ ဒီးတကးမုၢ်ပှၢ်တဒုန့ၣ် အတၢ်ကူၣ်အၢကူၣ်သီလၢမုၣ်ဃါမုၣ်အဖီခိၣ်န့ၣ်န့ၣ် ပကအိၣ်ခိးကနၣ်ဒီးလၢအပူၤခံခဲမုၢ်ကနီၤ. မ့မ့ၢ်လၢအပူၤတၢန့ၣ် ပကပာ်အိၣ်ပတုာ်ဆိဖဲန့ၣ်လီၤ. လၢလီၢ်ခံကတၢၢ်န့ၣ် ယသးအိၣ်စံးဘျုးဘၣ်ဒီပုၢ်ဒီဝဲၢ်လၢဟဲနုာ်လီၤဒိကနၣ်ဝဲဒၣ်ယတၢ်တဲပူလၢဆၢကတီၢ်နၣ်ရံၣ်ခဲအံၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့နီၤ. ဒီးလၢအဂၤတမံၤန့ၣ် ယသးအိၣ်ဃ့ၢ်သကွံာ်ကညးဘၣ်ဒီပုၢ်ဒီဝဲၢ်လၢယတၢ်ဟဲတဲလၢဆၢကတီၢ်နၣ်ရံၣ်ခဲအံၤ တၢ်ကတိၤမ့ၢ်တလဲၤသးလၢတဘျ့တဆီ အခီပညီမ့ၢ်တလၢပှဲၤဘၣ်န့ၣ် ယနာ်လၢသုကကွၢ်ကပာ်ဘၣ်ယတၢ်ဂံၢ်စံးဘၣ်ဆၣ် ဒီးလၢယတၢ်လီၤမၢ်ကွံာ်အသီအါတလၢအဃိသတးန့ၣ်န့ၣ်နီၤ ယဃ့ကညးဘၣ်ဒီပုၢ်ဒီဝဲၢ်လၢယတၢ်လၢပျၢၤတဟဲထီၣ်ဘၣ်နီၤ. ဒီးလၢလီၢ်ခံကတၢၢ်ဟီန့ၣ်နီၤ ယသးအိၣ်စံးဘျုးဘၣ်ပှၤကိးဒံနီၢ်ဂၤဒဲးလၢ လၢသူၣ်လၢသးဒီဖျၢၣ်လၢဟဲနုာ်လီၤဒိကနၣ်ဝဲယတၢ်တဲပူလၢဆၢကတီၢ်နၣ်ရံၣ်ခဲအံၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.